What's your favorite music? တၢ်ဆၢကတီၢ် ဆၢဂ့ၤဆၢဝါဘၣ်က့ၤပဝဲယွၤပှၤမုၣ်ကိးဒံနီၢ်ဂၤဒဲး, ဂီၤနံၤဟါလၢအဂ့ၤကိးဂၤဒဲးန့ၣ်လီၤ. မ့ၢ်လၢယွၤအဘျုးအဖှိၣ်အဃိသတးဒီးနီၢ် ပဝဲသ့ၣ်တဖၣ် ပတူၢ်တူၢ်ဘၣ်ဆူတၢ်ဟးဂူာ်ဟးဂီၤဘၣ်, ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် ဒီးလီၤဆီဒၣ်တၢ် ပကဒိးန့ၢ်ကဒီး ဂ့ၤဖးဖီအတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤလၢဟါဒီကတီၢ်နၣ်ရံၣ်အဃိဒီး သးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိဒီး ပကလဲၤဆူပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, ဒီးတၢ်အဆၢကတီၢ်န့ၣ် ပဝဲယွၤပှၤမုၣ်ကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီ ပကရူၢ်သကိးလံာ်ယၤကိာ်အဆၢဒိၣ် 4 ဆၢဖိ 8 မ့ၢ်ဝံၤဒီး နီၢ်ကစၢ်ဒၣ်ဝဲ အိးထီၣ်တၢ်ဘၣ်ကွဲမုာ်ယွၤန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ဃ့ဘါထုကဖၣ်, လၢပရီတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် မ့ၢ်ကွၢ်ကဒါက့ၤပတၢ်အိၣ်မူ ပတၢ်လဲၤခီဖျိပူၤ ကစၢ်ယွၤစိာ်ဆှၢခီဖျိပှၤ, ဒီးတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်ဝဲဒၣ်အကလုာ်ကလုာ်ဘၣ်ဆၣ်သနာ်က့ဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. မ့ၢ်တခီ ကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကမူဒီးမၤလၤကပီၤယွၤ, ပကစံးဘျုးစံးထီၣ်ပတြၢၤဘၣ်ဒံးကစၢ်ယွၤအဃိဒီး တၢ်ဘျုးဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်လၤတၢ်ကပီၤ ဒီးတၢ်စံးထီၣ်ပတြၢၤစိၤစိၤဃၣ်န့ၣ်တက့ၢ်. ပၢ်သးဘိစီဆှံယွၤကစၢ်ဧၢ, ဒီးလီၤဆီဒၣ်တၢ်လီၤ. ဟါဒီးကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်သ့ၣ်တဖၣ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် တၢ်သဘျ့လၢပကမၤလိဘၣ်ဒံးကစၢ်ယွၤကလုၢ်ကထါ, ဒီးပကဘူၣ်ထီၣ်ဘါထီၣ်ဘၣ်ဒံးကစၢ်လၢမ့ၢ်ဝဲတီဝဲတဂၤ အဃိဒီးပသးခု ဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးဆၢကတီၢ်နၣ်ရံၣ်အံၤ ပဝဲယွၤပိာ်မုၣ်သ့ၣ်တဖၣ် ပတၢ်သုးဘူးသးဆူကစၢ်ခီၣ်ထံးမဲာ်ညါ ပမ့ၢ်ဟဲလၢ နီၢ်ခိတၢ်ဝံတၢ်ယိး အအိၣ်အကလုာ်ကလုာ်ဘၣ်ဆၣ်သနာ်က့ဒီး တုၤမ့ၢ်ပသုးဘူးသးဆူကစၢ်ခီၣ်ထံးမဲာ်ညါဒီး ကယဲၢ်တၢ်ဝံတၢ်ယိးလၢအဃၢလၢအိၣ်လၢပလိၤသ့ၣ်တဖၣ်အံၤန့ၣ် ပကဘ့ၣ်လီၤကွံာ်အီၤ ဒီးပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢကွၢ်ထီၣ်တၢ်သးကညီၤဆူကစၢ်အအိၣ်, ဒီးပကမုၢ်လၢ်တၢ်လၢယွၤ, ဒီးပကသန့ၤသးလၢယွၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါကသ့န့ၣ် ပၢဆှၢထီၣ်မၤစၢၤဘၣ်န့ၣ်တက့ၢ်. ဒီးဟါဒီးကတီၢ်နၣ်ရံၣ်အံၤ ဆိၣ်ဂ့ၤဘၣ်က့ၤပဝဲယွၤပိာ်မုၣ်ကိးဒံနီၢ်ဂၤဒဲး ဝံသးစူၤကစၢ်ကခွဲးသိၣ်ခွဲးပျီန့ၢ်ပသူၣ်အၢသးသီ သူၣ်ကံၢ်သးနၤ, ကယဲၢ်မုၣ်ကီၤလံၢ်အတၢ်လ့တၢ်ပစီ တၢ်တြီမၤတံာ်တာ်လၢအမ့ၢ်တၢ်မံစူၣ်မံခ့ တၢ်ကၢၣ်တၢ်ကျူ တၢ်သူၣ်ဒံဝ့ၤဝီၤသးဒံဝ့ၤဝီၤ တမံၤဒီးကိးမံၤဒဲး ကစၢ်ယွၤကနီၣ်ထီၣ်ထီန့ၢ်ပှၤ, ဒီးမၤပှဲၤပှၤလၢယွၤသးမုၢ်စီဆှံ, ဒီးဒ်န့ၣ်အသိး ဟါဒီးကတီၢ်နၣ်ရံၣ်အံၤ ကစၢ်ယွၤကတဲာ်ကတီၤန့ၢ်ပှၤ ကစၢ်ယွၤကလုၢ်ကထါ ခီဖျိပသရၣ်မုၣ်လၢကဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီး ကစၢ်ယွၤကဖှူအီၤလၢယွၤသးမုၢ်စီဆှံ, ဒီးတၢ်လၢကစၢ်ယွၤအဲၣ်ဒိးကတိၤတၢ်ဒီးပဝဲဖိမုၣ်ဖိခွါယွၤပိာ်မုၣ်သ့ၣ်တဖၣ်အံၤန့ၣ် ကစၢ်ယွၤကကတိၤတၢ်လိၤလိၤ ခီဖျိလၢပသရၣ်မုၣ် ဒီးကစၢ်ဒၣ်ဝဲ, ဒီးကစၢ်ကပၢပၢဘၣ်က့ၤ အတၢ်အိၣ်မူခါဆူညါ လၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤ ကစၢ်ယွၤကသူဒံးအီၤ အါန့ၢ်ဒိၣ်န့ၢ်ဒံးလီၤ. ဒီးကစၢ်ကဆိၣ်ဂ့ၤဘၣ်က့ၤပဝဲတဂၤဒီးကိးဒံနီၢ်ဂၤဒဲးသ့န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပဒိးအးလီၤစ့ၢ်ကီး ပတၢ်ထုကဖၣ်သကွံာ်ညါလၢကဘၣ်တၢ်ဘိးဘၣ်သ့ၣ်ညါအီၤမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ, ဒီးဒ်န့ၣ်အသိး တၢ်ပီးတၢ်လီလၢပသူလၢ်ဆိးကါအီၤလၢတၢ်ဘူၣ်ထီၣ်ဘါထီၣ်ကစၢ်တဘျီညါအံၤ, ခီဖျိလၢ ပအိၣ်ဒီးမိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢတၢ်လီၢ်အါဒံအါတီၤလၢကလံၤကျါ, အဃိသတးဒီးကစၢ်ဧၢ, တၢ်ပီးတၢ်လီစဲးဖီကဟၣ်လၢပသူလၢ်ဆိးကါအီၤ တမံၤဒီးကိးမံၤဒဲး စးထီၣ်လၢဒိၣ်တုၤလၢအဆံး တၢ်ဟးဂူာ်ဟးဂီၤ တၢ်ကီတၢ်ခဲ တၢ်သူၣ်တံၢ်တၢ်သးတံၢ်တၢ်သူတအိၣ်ထီၣ်တဂ့ၤအီၤန့ၣ် ကစၢ်ဧၢ, ပဃ့သကွံာ်ညါလၢ ကစၢ်ယွၤကမၤတၢ်လီၤလး ဒီးကစၢ်ယွၤကပၢပၢဘၣ်က့ၤ, ဒီးဆိၣ်ဂ့ၤဘၣ်က့ၤပပုၢ်ဒ့မုၣ်လၢအတၢ်ရၤလီၤ တၢ်ကစီၣ်အံၤန့ၣ် ကစၢ်ယွၤကဟ့ၣ်အီၤတၢ်ကူၣ်သ့ဖးဘၣ် တၢ်သ့ၣ်ညါနၢ်ပၢၢ်, ဒီးကစၢ်ယွၤကသူလၢ်ဆိးကါဘၣ်အီၤ, ဒီးဒ်န့ၣ်အသိးဆိၣ်ဂ့ၤဘၣ်က့ၤပပုၢ်ဒ့မုၣ်ပုၢ်ဒ့ခွါလၢဒိးန့ၢ်ပှၤတၢ်ဂီၤတဂၤဒီးကိးဒံနီၢ်ဂၤဒဲးစ့ၢ်ကီး, ကစၢ်ကဟ့ၣ်အီၤတၢ်ကူၣ်သ့ တၢ်သ့ၣ်ညါလၢခီဖျိသးလၢပၢ်သးဘိယွၤအိၣ်လၢလၢပှဲၤပှဲၤ, ဒီးတကးဒံးဘၣ်ပၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤပဝဲယွၤပှၤမုၣ်တဂၤဒီးကိးဒံနီၢ်ဂၤဒဲး, ပတၢ်ဘူၣ်ထီၣ်ဘါထီၣ်ကစၢ်တဘျီညါအံၤန့ၣ် ကမ့ၢ်လၢသူၣ်လၢသးတၢ်မ့ၢ်တၢ်တီ, ဒီးအဒိၣ်ကတၢၢ် ကယဲၢ်တၢ်ဝံတၢ်ယိးလၢအိၣ်လၢပလိၤအံၤန့ၣ် ကစၢ်ကမၤဖှံလီၤက့ၤန့ၢ်ပှၤ, ဒီးတုၤမ့ၢ်ပတၢ်က့ၤလီၤဆူတၢ်အိၣ်တၢ်ဆိးဒီး ကမ့ၢ်တၢ်လၢအလီၤလိၢ်လီၤလး တၢ်လၢအလီၤဆီ လၢပတၢ်အိၣ်မူပူၤသ့န့ၣ် ပၢဆှၢထီၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပကွဲမုာ်ယွၤ လၢကအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ, ဒီးတၢ်ခဲလၢာ်န့ၣ် ကလဲၤဝဲသးဘၣ်လီၤဘၣ်စး, ဒီးတကးဒံးဘၣ်လၢယွၤလၤကပီၤအဂီၢ်ကသ့န့ၣ် ပၢဆှၢထီၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပဃ့ဒီးတၢ်အံၤတမ့ၢ်လၢပတၢ်ဂ့ၤတၢ်ဝါ ဒီးပတၢ်တီတၢ်လိၤအဃိဘၣ်, ဝံသးစူၤကွၢ်ကပၤန့ၢ်ပတၢ်ဂံၢ်စၢ်ဘါစၢ်, ဒီးပၢပၢၢ်က့ၤပှၤဒ်တၢ်ဘၣ်ကစၢ်ယွၤအသးအသိး, ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်မံၤအဃိ ဃ့ကညးနၤဒီး ကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဟါဒီးကတီၢ်နၣ်ရံၣ်အံၤ ပဝဲယွၤအပှၤမုၣ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်အသီန့ၣ် 363, ထါသးဝံၣ်အသီန့ၣ် 363, သးလဲလိာ်လၢတၢ်သးဟ့ဆူတၢ်အဲၣ်, သးလဲလိာ်လၢတၢ်သးဟ့ဆူတၢ်အဲၣ်, အိ ယမဲာ်ဆှးတုၤယသ့ၣ်နီၣ်လၢတဘျီအခါအိၣ်ဝဲ, ဖဲယသးထီၣ်ထီဆံး, ယ့ၣ်ၡူး ယၤခဲလၢာ်နၤနီတစဲး, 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 ဖဲယသးထီၣ်ထီဆံး ယ့ၣ်ၡူး ယၤခဲလၢာ်နၤနီတစဲး, အိၣ်ဝဲဒၣ်လွံၢ်ဆၢ ဒီးပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤသကိး ကိးဆၢဒဲးန့ၣ်တက့ၢ်. ယ တဘျီ အကအိၣ်ဝဲ, ဖဲယသးထီၣ်ထီဆံးယ့ၣ်ၡူး, ယကဲလၢနၤနီတစဲး, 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 ဖဲယသးထီၣ်ထီဆံးယ့ၣ်ၡူး, ယကဲလၢနၤနီတစဲး. ဘၣ်ဆၣ်ဃုယၤဒီးယထံၣ်အီၤ, ဘၣ်ပျၢ်ထီၣ်လၢထူလီၢ်လီၤ, ဒီးယစံးလၢသးဂဲၤစ့ၢ်ကီး, ယၤတနီၤဒီးနၤတနီၤ, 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 ဒီးယစံးလၢသးဂဲၤစ့ၢ်ကီး, ယၤတနီၤဒီးနၤတနီၤ. အတၢ်အဲၣ်ယၤယံၤထီၣ်ပျၢ်ထီၣ်, ဝံသးစူၤကဟုက့ၤယၤ, ဒီးလၢသးပီၢ်ယၢ်ယစံးအီၤ, စှၤလၢယၤဒီးအါလၢနၤ, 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 ဒီးလၢသးပီၢ်ယၢ်ယစံးအီၤ, စှၤလၢယၤဒီးအါလၢနၤ. ထီၣ်န့ၢ်မုၢ်ကိးလၢတၢ်ကီန့ၣ်, ယိၤန့ၢ်ထံအိၣ်လၢပီၣ်လဲၣ်, ယ့ၣ်ၡူးအတၢ်အဲၣ်နၤလံယၤ, နၤကဲလၢယၤနီတစဲး, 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 ယ့ၣ်ၡူးအတၢ်အဲၣ်နၤလံယၤ, နၤကဲလၢယၤနီတစဲး. စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢသးအိၣ်စံးထီၣ်ပတြၢၤမၤလၤကပီၤယွၤ, ဒီးပစံးဘျုးစ့ၢ်ကီး ဖံဖံသရၣ်မုၣ်လၢဆှၢပှၤလၢတၢ်ဒ့တဘျီညါအံၤန့ၣ်လီၤ. ဟါဒီးကတီၢ်နၣ်ရံၣ်အံၤ ပာ်ဖျါထီၣ်ဝဲလံာ်စီဆှံတတီၤ ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ ဃုထၢပာ်ဝဲအသိးန့ၣ်, ဖျါဖဲလံာ်လူၤကၣ်အဆၢဒိၣ် 19 အဆၢဖိ 1, 2, 3, လံာ်လူၤကၣ်အဆၢဒိၣ် 19 အဆၢဖိ 1 တုၤလၢ 3, ဒီးလဲၤခီဂာ်ယရံၣ်ဃိ, ဒီးကွၢ်ကွၢ်, ပှၤကိးဝဲအမံၤလၢစီၤၡၤဃဲအိၣ်တဂၤလီၤ. ဒီးအဝဲဒၣ်မ့ၢ်ပှၤဃ့သွဲအခိၣ်, ဒီးမ့ၢ်ပှၤအထူးအတီၤလီၤ. ဒီးယ့ၣ်ၡူးမ့ၢ်မတၤမတၤန့ၣ် ဃုထံၣ်ဝဲ, ဒီးထံၣ်ဝဲတသ့ဘၣ်လၢပှၤဂီၢ်မုၢ်အဃိလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. ဟါဒီးကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ လၢမ့ၢ်ဝဲဒၣ်ပသရၣ်မုၣ်မ့လၢၢ်ဖီအစုပူၤလၢလၢပှဲၤပှဲၤန့ၣ်လီၤ. ဆိသးခုစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢဒိးန့ၢ်ဘၣ်တၢ်ခွဲးတၢ်ယာ် လၢပကအိၣ်သကိးလိာ်ပသးလၢကစၢ်ယွၤအပူၤ ခီဖျိလၢကစၢ်ယွၤအကလုၢ်ကထါ လၢပကဟ့ၣ်ခီဟ့ၣ်နီၤသကိးလိာ်သးန့ၣ်လီၤ. ပူၤကွံာ်တနွံ ယဟဲလၢဖၠါပူၤဒီးယတိၢ်ကီၢ်ဒီးယပုၢ်သရၣ်မုၣ်ဝါဝါ အဝဲတဲယၤမုၢ်သၢနံၤတၢ်ဘၣ်နီၤ ယအၢၣ်လီၤအီၤ ဒီးယစံးဘျုးအီၤစ့ၢ်ကီးန့ၣ်လီၤ. တဘျီဃီစံးဘျုးစ့ၢ်ကီး ပုၢ်သရၣ်ဒိၣ်နီၢ်ကစၢ်ဒၣ်ဝဲလၢဘၣ်မူဘၣ်ဒါလၢဆီထံသီတၢ်အိၣ်ဖှိၣ် ဃုာ်ဒီးပှၤမၤသကိးတၢ်ကိးဒံနီၢ်ဂၤဒဲး ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. လံာ်စီဆှံဒ်ပပုၢ်သရၣ်မုၣ်ပၢၢ်လီၤဆ့ၣ်နီၤဖးဖျါဝဲအသိးန့ၣ် ပနၢ်ဟူအီၤတလီၤလီၤလီၤ. တမ့ၢ်တၢ်လၢအလီၤတိၢ်လီၤဆီဘၣ်. ဘၣ်ဆၣ်အါစုအါဘျီလၢပတၢ်အိၣ်မူပူၤ ဖဲပအိၣ်မူလဲၤခီဖျိလၢပတၢ်လဲၤခီဖျိပူၤန့ၣ် တၢ်လၢအမၤသးဒီပှၤန့ၣ် ပကတဲလဲၣ် ပတပာ်သူၣ်ပာ်သးဘၣ် ပအိၣ်ကဖီကယုၢ် အဝဲလံာ်စီဆှံတဆၢအံၤလၢမ့ၢ်တၢ်လၢအဒုးသ့ၣ်ညါက့ၤပှၤ ဒီးဒုးထံၣ်လီၤက့ၤပှၤ လၢပကပာ်သူၣ်ပာ်သးအီၤစ့ၢ်ကီးန့ၣ်လီၤ. လံာ်စီဆှံလၢ ပပုၢ်သရၣ်မုၣ်ပာ်ဖျါဝဲမုၢ်ကၢၢ်ဖဲလူၤကၣ်အဆၢဒိၣ် 19 အဆၢဖိ 1 တုၤလၢ 3 အဝဲန့ၣ်ပကထံၣ်ဘၣ်မတၤလဲၣ်န့ၣ် စီၤစးဃဲ စီၤစးဃဲနီၤ တဲယၤလၢ ဘၣ်တနံၤန့ၣ် ကစၢ်ခရံာ် ဟဲ လၢတၢ်လီၢ်တတီၤ ဖဲန့ၣ်န့ၣ် တၢ်တဲဝဲဒၣ် အဝဲအဲၣ်ဒိးထံၣ်ဝဲကစၢ်ခရံာ်, တၢ်လၢကစၢ်ခရံာ်န့ၣ် အဝဲမ့ၢ်လဲၤတဘျီလၢတၢ်လီၢ်တတီၤဂ့ၤတတီၤဂ့ၤလီၤ. ပှၤပိာ်အခံအါအါဂီၢ်ဂီၢ်ကတံာ်ကတူာ်, ပှၤပိာ်အခံယဲန့ၣ် ပှၤအိၣ်ဒီးပှၤတၢ်မုၢ်လၢ် ပှၤတၢ်ကွၢ်စိအိၣ်မ့ၢ်မ့ၢ်, ပှၤအဲၣ်ဘၣ်အီၤအသိးန့ၣ် ပှၤလၢအဲၣ်ဒိးထီဒါအီၤ ပှၤလၢအဃုတၢ်ကမၣ်န့ၣ်အိၣ်လီၤ. လၢအကျါပတဲလၢဖဲစီၤစၤဃဲတဂၤအံၤန့ၣ် အဝဲ အဲၣ်ဒိးထံၣ်ကစၢ်ခရံာ်, အဲၣ်ဒိးထံၣ်ကစၢ်ခရံာ်ဒီး ပသ့ၣ်ညါလၢနီၢ်ခိနီၢ်ခီတခီဒီး အဝဲ ပကတဲလဲၣ်န့ၣ် အနီၢ်ဖုၣ်, တကစၢ်ခရံာ်မ့ၢ်လဲၤတဘျီ တၢ်လီၢ်တဘျီတဘျီန့ၣ် အဝဲတထံၣ်ဘၣ်ဘၣ်. အဃိသတးန့ၣ် တၢ်တဲအဝဲလဲၤထီၣ်ဝဲဒၣ်လၢသိဝံၤဒီး တထံၣ်, ထီၣ်ဝဲဒီးကွၢ်လီၤတၢ်, ထံၣ်ဝဲကစၢ်ခရံာ်ဝဲဒီးကစၢ်ခရံာ်ထံၣ်အီၤ, ဖဲန့ၣ်ကစၢ်ခရံာ်တၢ်တီဟဲက့ၤလီၤချ့ချ့ ခဲမုၢ်ဆါန့ၣ် ယကလဲၤအိၣ်သကိးဒီးနၤ, ယကလဲၤအိၣ်ဘှံးလၢနဟံၣ်, အတၢ်တဲအီၤဒ်န့ၣ်, ဒီးပထံၣ်ဘၣ်ဖဲအံၤန့ၣ် ပတဲလၢစီၤစၤဃဲတဂၤအံၤ လံာ်စီဆှံပာ်ဖျါဝဲဒၣ်လၢ အဝဲမ့ၢ်ပှၤထူးပှၤတီၤ တကးဒံးဘၣ် မ့ၢ်ဝဲဒၣ်ပှၤဃ့သွဲ, ခဲအံၤပကတဲလၢအခွန်အကောက်အရာရှိဘၣ်နီၤ, ဒီးတၢ်တဲဝဲဒၣ်လၢအဝဲအတၢ်မၤတခါအံၤဒီး ပှၤအါဒံအါဂၤ ပှၤတကး ဒီးပှၤသးဟ့အီၤ ပှၤတရ့အီၤ မ့ၢ်ဒၣ်ပှၤကလုာ်လီၤ. အဃိသတးန့ၣ် ဖဲအဝဲမ့ၢ်လဲၤတၢ်တလီၢ်ပူၤပူၤလၢ်လၢ်န့ၣ် ပှၤမ့ၢ်ထံၣ်အီၤန့ၣ် ယတၢ်ဆိကမိၣ်မ့ၢ်တကမၣ်န့ၣ် ပှၤတအဲၣ်ဒိးကွၢ်မဲာ်သးဘၣ်, ပှၤလဲၤတလၢကွံာ်အီၤ, ပှၤကကွၢ်သံကွၢ်လါအီၤမ့ၢ် ပှၤကွၢ်တကျိာ်အီၤမ့ၢ်, မ့တမ့ၢ်န့ၣ် ပှၤကမ့ၢ်အစောင်းထိုးအီၤဧါ, ခီပညီပှၤတအဲၣ်အီၤဘၣ်, ပှၤတအဲၣ်အီၤဘၣ်ဒီး ခီပညီအဝဲအတၢ်အိၣ်မူအတၢ်မ့ၢ်တၢ်အီၤန့ၣ် တဘၣ်ဘျိးဘၣ်ဒါဘၣ်. ဘၣ်ဆၣ်သနာ်က့ အဝဲတၢ်လၢ အတၢ်အိၣ်မူအတၢ်မ့ၢ်မ့ၢ်တၢ်ဒ်န့ၣ်န့ၣ် သးလၢအဝဲအဲၣ်ဒိးထံၣ်ကစၢ်ခရံာ်, အဝဲဃုထံၣ်ကစၢ်ခရံာ်လီၤ. တၢ်ဖဲပတဲလၢပှၤကမ့ၢ်လၢပှၤကမျၢၢ်အါအဃိန့ၣ်, ဒီးကစၢ်ခရံာ်တၢ်မ့ၢ်တၢ်ဒ်လဲၣ်န့ၣ် အဝဲသ့ၣ်ညါဝဲလီၤ. ကစၢ်ခရံာ်မ့ၢ်ကစၢ် ယွၤဖိခွါတဂၤလၢ ခီပညီန့ၣ် ပတဲစိၤဆၢကတီၢ်ဖဲန့ၣ် ကစၢ်ခရံာ်န့ၣ် အမံၤဟူသၣ်ဖျါ, ပတဲလၢ အဝဲမၤဘျါက့ၤပှၤဆူးပှၤဆါ မၤတၢ်လီၤလး, ဒီးတၢ်နါဟီထီၣ်ကွံာ်တၢ်နါ, ဒီးတကးဒံးဘၣ်ပတဲလၢမ့ၢ်ဝဲဒၣ် အဝဲပှၤသံဒၣ်လဲာ်မၤမူထီၣ်က့ၤအီၤ, အဝဲအတၢ်မ့ၢ်တၢ် အတၢ်လီၤတိၢ်လီၤဆီသ့ၣ်တဖၣ် ပှၤအါဒံအါဂၤနၢ်ဟူသ့ၣ်ညါလၢအကျါအဝဲတဂၤအံၤ, စီၤစၤဃဲတဂၤအံၤန့ၣ် အဝဲအဲၣ်ဒိးထံၣ်ဝဲကစၢ်ခရံာ်ဒိၣ်နီၢ်မးလီၤ. ပဝဲလၢမုၢ်မဆါတနံၤညါ မ့မ့ၢ်တၢ်လီၤဆီတမံၤမံၤန့ၣ် ပလုၢ်ပဃိၣ်ပသံန့ၣ် တၢ်မိၣ်ထံၣ်ပသးလီၤ, ပကၠိစါလီၤ, ပမ့ၢ်တအီၣ်ဘၣ်မ့ၤဆိဆိ, ပမ့ၢ်တမံဆိဆိ ပကိးမံကိးဂဲၤဧါ, ပှၤကညီတၢ်မ့ၢ်တၢ်ဒ်န့ၣ်အိၣ်ဝဲ, ဖဲပထံၣ်ဘၣ်လၢစီၤစၤဃဲတဂၤန့ၣ် အဝဲဂုာ်ကျဲးစၢးလီၤ. ဒီးပတဲမုၢ်ကလၢအနီၢ်ဖုၣ်ဒီးတထံၣ်ဝဲ, အနီၢ်ဖုၣ်ဒီးအဝဲမ့ၢ်လဲၤဝဲဒီးမ့ၢ်ပှၤကလဲၤတိလဲၤတၢ်အီၤဒီး အဝဲတလံၤတလးဝံၤဒီး တမ့ၢ်တကထံၣ်ဘၣ်ကစၢ်ခရံာ်ဘၣ်. ပထံၣ်ဘၣ်လၢအဝဲအိၣ်ဒီးတၢ်ကူၣ်သ့ဒီးလဲၤထီၣ်ဝဲလၢသိဝံၤဒၢးဒီး ထံၣ်လီၤစိကစၢ်ခရံာ် ကစၢ်ခရံာ်ထံၣ်အီၤ, အဝဲအံၤပထံၣ်ဘၣ်လၢအဝဲအတၢ်သးဆၢန့ၣ်လၢ ကထံၣ်ဘၣ်ကစၢ်ခရံာ်, အဝဲအံၤပထံၣ်ဘၣ်လၢအဝဲအတၢ်သူၣ်ဟူသးဂဲၤ သူရဲ့စိတ်လှုပ်ရှားမှု စိတ်ခံစားသ့ၣ်တဖၣ်အံၤန့ၣ် အဝဲ ပကတဲလဲၣ် ထိၣ်ဂဲၤအီၤတအါလီၤ. အဃိသတးန့ၣ်တၢ်လၢ အကမၤတံာ်တာ်အီၤမ့ၢ်တၢ်မ့ၢ်ဒ်လဲၣ်ဒ်လဲၣ်သနာ်န့ၣ် အဝဲတစိတ်ဝင်စားဘၣ်. အဝဲအဓိကလၢအဝဲ ကလဲၤဃုထံၣ်န့ၢ်ကစၢ်ခရံာ်န့ၣ်လီၤ. ဒ်န့ၣ်အသိးပဝဲလၢပတၢ်အိၣ်မူပူၤ အါစုအါဘျီ တၢ်လၢအတြီပှၤ လၢပကထံၣ်လိာ်ပသးဒီးကစၢ်ခရံာ်ကစၢ်ယွၤန့ၣ် အဝဲမ့ၢ်စ့ၢ်ကီးတၢ်အကါဒိၣ်လၢပတၢ်အိၣ်မူပူၤ, အါစုအါဘျီပကအဲၣ်ဒိးတူၢ်လိာ်ကစၢ်ခရံာ်လီၤ. ဘၣ်ဆၣ်တၢ်လၢ ပကတဲလဲၣ် တၢ်လၢအကမၤတံာ်တာ်ပှၤ လၢပတၢ်အိၣ်မူပတၢ်မ့ၢ်တၢ်သ့ၣ်တဖၣ်အိၣ်ဝဲအါမံၤလီၤ. ပမ့ၢ်ကွၢ်ဒ်သိးလၢညါစိၤ ဘၣ်သ့ၣ်သ့ၣ် ပတဲလၢမ့ၢ် ကစၢ်စ့ၣ် မုၢ်မဆါတနံၤညါအံၤ တၢ်လၢအကတြီပှၤလၢပကလဲၤလၢကစၢ်ခရံာ်န့ၣ် အိၣ်ဝဲကလုာ်အမျိုးမျိုးလီၤ. လၢနီၢ်ခိဧါမ့ၢ် လၢသူၣ်လၢသး လၢတၢ်ဂံၢ်စၢ်ဘါစၢ်အါမံၤ, တၢ်မၤတံာ်တာ်ပှၤ, ပသုတဘူၣ်ယွၤဘါယွၤ ပသုတအဲၣ်ကစၢ်ယွၤ, တၢ်ဝဲမၤမၢန့ၢ်ဆီၣ်ခံပှၤအါမးလီၤ. ဘၣ်ဆၣ်တၢ်တခါလၢ ဖဲလၢပမ့ၢ်ပသးမ့ၢ်အိၣ်လၢပကတူၢ်လိာ်ကစၢ်ခရံာ်, ပမ့ၢ်ဆၢထံၣ်ကစၢ်ခရံာ် ကစၢ်ယွၤနီၢ်နီၢ်ဒုန့ၣ် အဝဲန့ၣ်ပကထံၣ်ဘၣ်အီၤစ့ၢ်ကီးန့ၣ်လီၤ. ဒီးပတဲမ့ၢ်ကလၢတၢ်လၢအကမၤ ကတြီမၤတံာ်တာ်ပှၤလၢပကထံၣ်ကစၢ်ခရံာ်အဂီၢ်န့ၣ် တၢ်အိၣ်ဝဲဒၣ်အါမံၤလီၤ. အါမံၤပဂံၢ်ထီၣ်ဒွးထီၣ်လၢာ်ကတၢၢ်တသ့ဘၣ်. ထဲတၢ်ဂ့ၢ်စှၤကိးမံၤလၢ ပကမၤလိသကိးစ့ၢ်ကီးန့ၣ်လီၤ. တၢတမံၤလၢအမ့ၢ်ဝဲဒၣ်လၢတၢ်လၢအကတြီပှၤလၢပကလဲၤထံၣ်လိာ်သးဒီးကစၢ်ခရံာ်, ပကထံၣ်ဒီးကစၢ်ခရံာ်န့ၣ် မ့ၢ်ဝဲဒၣ် တၢ်လၢတၢ်ပာ်ထီၣ်ထီသး, တၢ်ဂ့ၢ်လၢမ့ၢ်ဒၣ်တၢ်ပာ်ထီၣ်ထီသး. ယၤကိာ်အဆၢဒိၣ် 4 အဆၢဖိ 6 တဲ, ယွၤထီဒါပှၤပာ်ထီၣ်ထီအသးဒီး ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤလၢအဆီၣ်လီၤအသးလီၤ. ဖဲန့ၣ်ပမ့ၢ်သးအိၣ်လၢခရံာ်လၢကဟဲအိၣ်ဆိးလၢပပူၤန့ၣ် ပကဘၣ်အိၣ်ဒီးတၢ်ဆီၣ်လီၤသးဒီးတၢ်ဝံသးစူၤလီၤ. တၢ်ဝဲတၢ်ဆီၣ်လီၤသးတၢ်ဝံသးစူၤမ့ၢ်တအိၣ်န့ၣ် အဝဲပထံၣ်ကစၢ်ခရံာ်တသ့ဘၣ်. ပလဲၤလၢကစၢ်ခရံာ်အအိၣ်စ့ၢ်ကီးတသ့ဘၣ်. ဝဲတၢ်ပာ်ထီၣ်ထီသးမ့ၢ်အါတလၢန့ၣ် မ့ၢ်စ့ၢ်ကီးတၢ်တခါလၢ ပတဲမ့ၢ်ကလၢ ပထံၣ်ကစၢ်ယွၤတသ့ဘၣ်. ကဘၣ်မ့ၢ်ဒၣ်လၢတၢ်ဆီၣ်လီၤသးတၢ်ဝံသးစူၤ, ကျိုးပဲ့ကြေမွနှိမ့်ချ, အဝဲန့ၣ်မ့ၢ်တၢ်တခါလၢကစၢ်ယွၤဘၣ်အသး, အဃိသတးန့ၣ် လံာ်စီဆှံသိၣ်လိပှၤလၢတဲမး ပဘၣ်ဆီၣ်လီၤပသးဒ်ဖိသၣ်အသိး, တၢ်လၢပှၤဖိသၣ်န့ၣ် အသးန့ၣ်ကဆှီ, အဝဲသ့ၣ်န့ၣ် တပာ်ဒ့ၣ်ပာ်ကမၣ်တၢ်ဘၣ်, တစၢဃာ်ပှၤဂၤတၢ်ကမၣ်ဘၣ်. အဃိသတးန့ၣ် တၢ်ဂ့ၢ်ကီတမံၤလၢပဝဲန့ၣ် ပအိၣ်ဒီးတၢ်ပာ်ထီၣ်ထီသးကျဲအိၣ်ဝဲအါမံၤလီၤ. ပဆီၣ်လီၤပသးတကဲဘၣ်. အါစုအါဘျီပတဲတဘျီန့ၣ် ပဆီၣ်လီၤပသး, ဘၣ်ဆၣ်ပဆီၣ်လီၤပသးလၢမနုၤလဲၣ်, ပတဲလၢဆီၣ်လီၤသးလၢကဖိလိတကျါ, ဒ်န့ၣ်စါမ့ၢ်အိၣ်မး, အဝဲတမ့ၢ်လၢပတဲလၢတၢ်ဆီၣ်လီၤသးအမ့ၢ်အတီဘၣ်. ပမ့ၢ်တအိၣ်ဒီးတၢ်ဆီၣ်လီၤသးဘၣ်န့ၣ် ကစၢ်ယ့ၣ်ၡူးခရံာ်စ့ၢ်ကီး အိၣ်လၢပပူၤတသ့ဘၣ်, ပတဒိးန့ၢ်စ့ၢ်ကီးတၢ်ဘျုးတၢ်ဖှိၣ် လၢပကထံၣ်န့ၢ်စ့ၢ်ကီးကစၢ်ယ့ၣ်ၡူးခရံာ်ဘၣ်န့ၣ်လီၤ. တၢ်ဒိဖိတခါ လၢပနီၢ်ဆံးကၤပမၤလိဘၣ်, ပဝဲတနီၤပကသ့ၣ်ညါမးနီၤ, နုတ်မစောင့်သောလိပ်, ချံၣ်ဖိတဘ့ၣ်, တၢ်တဲလၢနိၣ်တဘ့ၣ်အပူၤန့ၣ် ဆၣ်ဖိကီၢ်ဖိထိၣ်ဖိလံၣ်ဖိယဲအိၣ်တကလုာ်ကလုာ်လီၤ. ဒီးတၢ်ယီၢ်ထီၣ်ဘျီဒီးထံအီၤန့ၣ် လီၤသံလီၤတစဲးတစဲးန့ၣ်, ဖဲန့ၣ် ဆၣ်ဖိကီၢ်ဖိအိၣ်ဖဲန့ၣ်သ့ၣ်တဖၣ်ဒီး အဝဲသ့ၣ် ထံလီၤထံစှၤလီၤဘျီန့ၣ် အဝဲသ့ၣ်ကဘၣ်ဃုကျဲလီၤ. ကဘၣ်သုးအလီၢ်လီၤ. ဖဲန့ၣ်တၢ်တဲဝဲဒၣ်လၢ ချံၣ်တဘ့ၣ်စ့ၢ်ကီးန့ၣ် အဝဲဘၣ်ကီဘၣ်ခဲစ့ၢ်ကီးလီၤ. ကလဲၤဝဲဒ်လဲၣ် ကလဲၤဖဲလဲၣ်တသ့ၣ်ညါဘၣ်. ဖဲန့ၣ်န့ၣ် တၢ်တဲဝဲဒၣ်လၢ ဟ့သၣ်ငဲး, ဟ့သၣ်ငဲးတၢ်တဲအီၤ, တဘၣ်ကိၢ်တဂ့ၤ, ပကဆှၢနၤ ပကလဲၤသကိးဒီးနၤလီၤ. ဘၣ်ဆၣ်နဆိကမိၣ်ကွၢ် မ့ၢ်နကကူၣ်ထီၣ်ဖးလီၤတၢ်တမံၤမံၤဧါ. တဲဒၣ်ယကဆိကမိၣ်, ဖဲန့ၣ်တၢ်လၢယၤန့ၣ်ဒီး ယအိၣ်ဒီးတၢ်ကူၣ်လၢအဂ့ၤ တၢ်ဆိကမိၣ်လၢအဂ့ၤလီၤ. တၢ်တဲဖဲန့ၣ်ချံၣ်တဘ့ၣ်န့ၣ် အဝဲဆိကမိၣ်တၢ်အ့တဲဧါ ယကတဲယုာ်သုနီၤ တဲ, လဲၤဟံးန့ၢ်တပိာ်တဘိဒီး ခီပညီ နီၣ်ကံဂ့ၤဂ့ၤဖိတဘိမးနီၤ, နီၣ်ကံဂ့ၤဂ့ၤဖိတဘိန့ၣ်ဒီး လဲၤဟံးအီၤဘျီန့ၣ်ဒီး တဲဝဲဟ့သၣ်ငဲးလၢ ဖီၣ်လၢအစီၣ်နါတခီတခီ, ဘျီန့ၣ် ယဲန့ၣ် ယကအိၣ်လၢတၢ်ခၢၣ်သး ယက့ၤတံာ်ဃာ် နီၣ်ကံတဘိန့ၣ်, ဘျီန့ၣ် သုမ့ၢ်ယူၤဘျီဒီး ယူၤစိာ်ခီယၤ, တၢ်တဲဝဲဒၣ်လၢ အဝဲဟ့ၣ်ထီၣ်တၢ်ကူၣ်ဒ်န့ၣ်ဘျီဒီး ဖဲန့ၣ်ဟ့သၣ်ငဲးန့ၣ် တဲဂ့ၤလံနီၤ, ဆၢကတီၢ်ဘၣ်ဘျီန့ၣ် ပကလဲၤသကိးလီၤ. ဖဲန့ၣ်တဲဆၢကတီၢ်ဘၣ်ဘျီန့ၣ်ဒီး ပတဲလၢ ဟ့သၣ်ငဲး ခံဘ့ၣ်န့ၣ် စိာ်ယူၤခီဝဲဒၣ်ချံၣ်တဘ့ၣ်န့ၣ်လီၤ. အတၢ်တဲအီၤဒ် အအံၤနီၤ ပလဲၤလၢကျဲန့ၣ် တဘၣ်ကတိၤတၢ်တဂ့ၤ, တဘၣ်အီလီၤနကိာ်ပူၤတဂ့ၤနီၤ, တၢ်တဲအီၤဒ်န့ၣ်. ဘျီဒီးအတၢ်စိာ်ခီလီၤ, လဲၤလဲၤဘျီတဲ လဲၤတုၤလၢဝ့ၢ်, လဲၤတုၤလၢဝ့ၢ် လဲၤတုၤလၢစံာ်ပျီ, ပှၤထံၣ်ပှၤသးခု ပှၤဒဲပှၤစု, လၢတဲလဲၤတုၤဝဲဒၣ်လၢစံာ်ပျီဖဲန့ၣ် နွါကၠီသးကျါထံၣ်ဝဲဒၣ် တဲ တၢ်မနုၤ တၢ်လီၢ်လိၢ်လီၢ်လးတခါအံၤ မ့ၢ်မတၤတဂၤ ကူၣ်ထီၣ်ဖးလီၤတဂၤလဲၣ်နီၤ. ချံၣ်တဘ့ၣ်န့ၣ် လၢတၢ်ပာ်ထီၣ်ထီသးမ့ၢ် စိတ်ကြီးဝင်နီၤ, တၢ်ပာ်ကဖိလိသးဟီမ့ၢ် အဲၣ်ဒိးလၢပှၤကစံးထီၣ်ပတြၢၤအီၤ, ဖဲန့ၣ်တၢ်တဲဝဲဒၣ်လၢအဝဲနၢ်ဟူဘျီ အဝဲတဲလၢ တၢ်တခါအံၤန့ၣ် အိၣ်ဒၣ်ယမၤလီၤ, လၢအဝဲတဲဝဲဒ်န့ၣ်န့ၣ် တဲဝဲဒ်န့ၣ်ဘျီဒီးလီၤတဲာ်သံ, လၢအစးကတဲာ်ဂၤန့ၣ် ဟ့သၣ်ငဲးတဲအီၤလၢတဘၣ်အီလီၤနကိာ်ပူၤတဂ့ၤ, အဝဲပတဲမ့ၢ်ကလၢအဲၣ်ဒိးလၢ တၢ်ပာ် စိတ်ကြီးဝင် လၢတၢ်ပာ်သးထီၣ်ထီဝံၤန့ၣ် အဲၣ်ဒိးလၢပှၤကစံးထီၣ်ပတြၢၤအဃိဒီး လၢခံကတၢၢ်အဝဲတၢ်အိၣ်မူန့ၣ် ပထံၣ်ဘၣ်လၢ ဘၣ်လီၤတဲာ်သံကွံာ်ဝဲဒၣ်န့ၣ်လီၤ. ကတိၤဒိဆၢဒိၣ် 16 အဆၢဖိ 18 န့ၣ်တဲဒၣ်, တၢ်ပာ်ထီၣ်ထီသးန့ၣ် ဟဲလၢတၢ်ဟးဂီၤအမဲာ်ညါ, ဒီးတၢ်ပာ်ကဖိသးန့ၣ် ဟဲဝဲဒၣ်လၢတၢ်လီၤဃံၤအမဲာ်ညါန့ၣ်လီၤ. ကစၢ်ယွၤ အဝဲဒုးကူၣ်ထီၣ်ပှၤလၢတၢ်ဆီၣ်လီၤသးန့ၣ် အဝဲအဲၣ်ဒိးလၢကဆိၣ်ဂ့ၤပှၤစ့ၢ်ကီးန့ၣ်လီၤ. ကတိၤဒိဆၢဒိၣ် 27 အဆၢဖိ 2, စီၤပၤစီၤၡလိၤမိၣ်တဲဝဲဒၣ်လၢ နထးခိၣ်ဒၣ်နဲတမ့ၢ်ဘၣ်, မ်ပှၤကိးဂၤစံးထီၣ်ပတြၢၤနၤတက့ၢ်. ပှၤကူၣ်ဘၣ်ကူၣ်သ့တဂၤ အဝဲတဲဝဲဒၣ်လၢ မတၤတဂၤမးလၢအကိာ်ယူၤလၢ တဘၣ်ကတာ်သံလၢကယူၤလီၤတၢ်သးထီၣ်ထီန့ၣ်ဘၣ်. အဝဲန့ၣ် ခီဖျိဒၣ်လၢပှၤလၢအဆိကမိၣ်လီၤအသးဒိၣ်ကဲၣ်ဆိးထီကဲၣ်ဆိးန့ၣ် ပထံၣ်ဘၣ်လၢ အဝဲသ့ၣ်ထံၣ်တၢ်ဒ်အံၤအဃိန့ၣ်ဘၣ်န့ၣ် ကစၢ်ခရံာ်စ့ၢ်ကီး တဒိၣ်စိလၢအဝဲသ့ၣ်အတၢ်အိၣ်မူဝဲအပူၤစ့ၢ်ကီးဘၣ်န့ၣ်လီၤ. ဒီးတၢ်ခံခါတခါလၢမ့ၢ်တဲဝဲလၢ တၢ်လၢအကတြီပှၤလၢပကလဲၤလၢကစၢ်ခရံာ်အအိၣ်န့ၣ် မ့ၢ်ဝဲဒၣ် တၢ်သးအိၣ်တၢ်လၢဟီၣ်ခိၣ်, တၢ်သးအိၣ်တၢ်လၢဟီၣ်ခိၣ်. မးသဲအဆၢဒိၣ် 16 အဆၢဖိ 26 န့ၣ်တဲ, အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမ့ၢ်မၤဟါမၢ်ကွံာ်အသးဒီး, မ့ၢ်အန့ၢ်ဘျုးမနုၤလဲၣ်. မ့တမ့ၢ်ဘၣ်ဒီး ပှၤကညီကဟ့ၣ်အပှ့ၤအသးလၢအဂီၢ်လၢမနုၤတမံၤလဲၣ်. ဖဲပတဲလၢတၢ်သးအိၣ်တၢ်လၢဟီၣ်ခိၣ်, တၢ်လၢဟီၣ်ခိၣ်ဒီးတၢ်အိၣ်ဝဲအကလုာ်ကလုာ်လီၤ. တၢ်ထူးတၢ်တီၤ, တၢ်စိတၢ်ကမီၤ, တၢ်မုာ်ဖံးမုာ်ညၣ်, ဒီးပတဲမ့ၢ်လဲၣ်, ထူစ့တၢ်မျးထးသံ, သိရ့ၣ်, ရ့ၣ်နီၣ်သိသ့ၣ်တဖၣ်, တၢ်ထူးတၢ်တီၤသ့ၣ်တဖၣ် ဟီၣ်ခိၣ်ချၢန့ၣ် တၢ်အိၣ်ဝဲကလုာ်ကလုာ်လၢ အကမၤနၢၤပှၤ, ဒီးကမၤလီၤဖးပှၤဒီးကစၢ်ခရံာ်လၢပကသးစၢၢ်ဆၢလီၤ. ပမ့ၢ်ကွၢ်လၢပှၤကညီအမဲာ်တၢ်ထံၣ်လၢပအိၣ်မူလၢဟီၣ်ခိၣ်ချၢဒီး ပတဘၣ်သးစဲဟီၣ်ခိၣ်ဒီးတမ့ၢ်ကီၢ်စ့ၢ်ဘၣ်. တၢ်ပအိၣ်မူဒီးပအီၣ်တၢ်မး, ပဘၣ်ဖံးဘၣ်မၤစ့ၢ်ကီးန့ၣ်ဒီး ပကဘၣ်မ့ၢ်ဒၣ်တၢ်သးစဲလၢအကြၢးဝဲဘၣ်ဝဲ, ဖဲမ့ၢ်တၢ်သ့တၢ်လီၤ. ပထံၣ်ဘၣ်ပှၤတနီၤဒီး သးစဲတၢ်လၢဟီၣ်ခိၣ်တုၤဒၣ်လဲာ်, ကဲထီၣ်တၢ်အၢတၢ်သီ တၢ်ပူထီၣ်လီထီၣ်, တၢ်မၤအၢမၤနး မၤအၢမၤသီလိာ်သး, အဝဲမ့ၢ်စ့ၢ်ကီးတၢ်တခါလၢ ကဲထီၣ်တၢ်ဒဲးဘးဒီးမ့ၢ်စ့ၢ်ကီးတၢ်လၢအထီဒါဝဲဒၣ်ကစၢ်ယွၤန့ၣ်လီၤ. ဒီးမ့ၢ်စ့ၢ်ကီးတၢ်တခါလၢအဘျုးအဖှိၣ်တအိၣ်ဘၣ်န့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 4 တဲဒၣ်လၢ မၤသးဒ်န့ၣ်ဒီး ဖဲဒၣ်ပှၤလၢတၢ်မိၣ်ကဲဘၣ်အသးလၢဟီၣ်ခိၣ်အတံၤသကိးန့ၣ် ဒုးကဲထီၣ်အသးလၢယွၤအဒုၣ်အဒါလီၤ. ပမ့ၢ်ဒီတံၤဒီသကိးဒီးဟီၣ်ခိၣ်ဒုန့ၣ် မ့ၢ်ဒၣ်တၢ်လၢအထီဒါကစၢ်ယွၤဒီး မ့ၢ်တၢ်လၢအကဲထီၣ်ယွၤအဒုၣ်အဒါန့ၣ်လီၤ. ဒီးပထံၣ်ဘၣ်စ့ၢ်ကီးဖဲပာ်ဖျါဝဲဒၣ်လၢပတဲလၢဟီၣ်ခိၣ်, တၢ်လၢဟီၣ်ခိၣ်ဖဲဒီးမ့ၢ်ဒၣ်တၢ်အၢတၢ်သီလၢအအိၣ်လၢဟီၣ်ခိၣ်တခါအံၤအပူၤဒီး မ့ၢ်စ့ၢ်ကီးတၢ်တခါလၢပတဲမ့ၢ် တၢ်လၢအထီဒါကစၢ်ယွၤ, တဲတဲပှၤလၢအအဲၣ်တၢ်အၢတၢ်သီန့ၣ် မ့ၢ်ဒၣ်ပှၤလၢအထီဒါကစၢ်ယွၤလီၤ. ဒီးပထံၣ်ဘၣ်စ့ၢ်ကီးလၢ တၢ်အိၣ်မူဒ်န့ၣ်သ့ၣ်တဖၣ်န့ၣ် မ့ၢ်တၢ်လၢအတကဆှီဘၣ်. ဒီးပထံၣ်ဘၣ်စ့ၢ်ကီးလၢ ကစၢ်ယွၤအီၤန့ၣ်ဘၣ် မၢဒၣ်လၢပကသူၣ်ကွံာ်ပသး ခီပညီန့ၣ် ပကသူၣ်ကွံာ်ဒီးပကယံာ်ဒီးဟီၣ်ခိၣ်, ဘၣ်မနုၤဃိန့ၣ် အဝဲအဲၣ်ဒိးလၢ ပကရ့ဒီးအီၤ, အဝဲကရ့ဒီးပှၤ, အဲၣ်ဒိးဝဲပတၢ်အိၣ်မူကမ့ၢ်တၢ်လၢအကဆှဲကဆှီတၢ်စီတၢ်ဆှံ, ခီပညီမ့တမ့ၢ်လၢတၢ်စီတၢ်ဆှံန့ၣ် ပရ့လိာ်ဘၣ်ထွဲပသးဒီးကစၢ်ယွၤတသ့ဘၣ်. အဃိသတးန့ၣ် အဲၣ်ဒိးဝဲဒၣ်လၢပကစီပဆှံ, ဒီးအဝဲကတူၢ်လိာ်ပှၤဒီး ပကမ့ၢ်အပၢ်, ဒီးပဝဲပကမ့ၢ်စ့ၢ်ကီးအဖိမုၣ်ဖိခွါစ့ၢ်ကီးန့ၣ်လီၤ. တၢ်ဒိဖိတခါတဲဝဲဒၣ်လၢ ရိမ့ၤအပှၤကူၣ်ဘၣ်ကူၣ်သ့တဂၤ, အဝဲန့ၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ ဒီးအဝဲအၢၣ်လီၤသးလၢအတၢ်အိၣ်မူတပူၤန့ၣ် ကမ့ၢ်ပှၤလၢအမၤဂ့ၤတၢ်လၢဟီၣ်ခိၣ်ချၢလီၤ. တၢ်တဲဒၣ်ဘၣ်တနံၤန့ၣ် အဝဲထံၣ်ဝဲဒၣ်တၢ်ဂီၤစိးပျၢ်သးတခါ, လၢတၢ်ဂီၤစိးပျၢ်သးဖဲန့ၣ် ထံၣ်ဝဲဒၣ်လံာ်မဲာ်ဖျၢၣ် ဘၣ်တၢ်စိးပျၢ်အီၤဒီး အဝဲဒ်မ့ၢ်ပှၤကူၣ်ဘၣ်ကူၣ်သ့အသိးဒီး အဝဲဖးဝဲဒီးနၢ်ပၢၢ်ဝဲ, ဒီးဖဲန့ၣ်တၢ်တဲလၢအဝဲဖးဝဲနၢ်ပၢၢ်ဝဲဘျီန့ၣ် တၢ်တဲဝဲဒၣ်လၢအဝဲပိာ်ဝဲဒၣ် ကွၢ်ဝဲတၢ်ဂီၤစိးပျၢ်သးတခါအံၤအကဒု, အဝဲကွၢ်ဝဲဒီးထံၣ်ဝဲဒီးပိာ်ဝဲတၢ်ကဒုတခါန့ၣ်လီၤ. ဒီးပိာ်ပိာ်ဝဲဘျီဒီးတဲလဲၤတုၤလၢဒၢးဖးဒိၣ်တဖျၢၣ်, ဖဲန့ၣ်ထံၣ်ဝဲဒၣ်တၢ်ထူးတၢ်တီၤကျိၣ်စ့ဧိၤ တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အါမးလီၤ. အဝဲထံၣ်ဘျီန့ၣ် ဖီၣ်ထၢနုာ်ဖီၣ်ထၢနုာ်ဝဲဒၣ်ထၢၣ်, ဖီၣ်ထၢနုာ်ဖီၣ်ထၢနုာ်ထၢၣ်ဝံၤဘျီန့ၣ် ဃၣ်က့ၤသးလၢသးကဟဲက့ၤလီၤ. သးကဟဲက့ၤဘျီဒီးထံၣ်ပခလုတ်တိုက်, ခလုတ်တိုက်လီၤ ထံၣ်ပသံလၢလၢလၢၢ် လါဖးဒိၣ်ကံတဖျၢၣ် တၢ်သးကွံတခါန့ၣ်, မ့ၢ်ကန့ၣ်ဖီၣ်ထၢနုာ်လၢအထၢၣ်ပူၤန့ၣ် အါလံ, စိာ်ဝဲတသ့တဘၣ်လၢၤဘၣ်. ဒီးကွၢ်ဝဲတၢ်လၢၢ်လါဖးဒိၣ်တဖျၢၣ် ခလုတ်တိုက်ဘျီဒီး မိၢ်လီကီသး ဘျီလဲၤဖီၣ်ဝဲ သးကဟံးဝဲနီၤ, သးကဝံၤထီၣ်ဝဲ မၤဝဲတန့ၢ်ဘၣ်. မၤဝဲတန့ၢ်ဘျီ အိၣ်တစီၤဖိန့ၣ်လီၤဒီး အဝဲဟဲတၢ်န့ၣ်လီၤ ပှၤကဟဲပိာ်အခံတဂၤဘၣ်န့ၣ်, ဘျီန့ၣ်ပှၤတဂၤန့ၣ်ဟဲဘျီဒီး အဝဲခးဝဲဒၣ်လၢၢ်တဖျၢၣ်န့ၣ်လၢ ပျၢ်, ခးဝဲတဘျီဃီဒီးလၢၢ်တဖျၢၣ်န့ၣ်ဟူးထီၣ်, ဟူးထီၣ်ဘျီဒီးတဲတၢ်ခးဝဲတဘျီဃီန့ၣ် တၢ်ကပီၤပှဲၤဒၢးတဖျၢၣ်န့ၣ်ပူၤလီၤ. တၢ်ကပီၤဝံၤတဘျီဃီန့ၣ် အဝဲန့ၣ်လၢတၢ်သူၣ်ခုသးခုပူၤလီၤ လဲၤစံၣ်ကီးမးလၢလၢၢ်တဖျၢၣ်န့ၣ်ခီၣ်ထံး, သးကလဲၤဟံးဝဲဧါသဲ, ဒီးလဲၤဃီၤဝဲတဘျီဃီန့ၣ် တၢ်ခံလီၤယုၢ်ကလး တထံၣ်တသ့တၢ်လၢနီတမံၤလၢၤဘၣ်. ဒီးဖဲန့ၣ်ဘျီန့ၣ် အဝဲန့ၣ်ဟးဃုက့ၤကျဲလၢအကဟဲက့ၤဝဲတဘိန့ၣ်လီၤ. နီၢ်ဃုက့ၤတဘၣ်လၢၤဘၣ်, ဟးဃုဝ့ၤဝီၤလၢတၢ်ခံးကျါဖဲန့ၣ်လီၤ. ကဟဲက့ၤဝဲလီၤ. ဃုဃုဃုတဘၣ်ဘျီ လၢခံပတဲယံာ်ထီၣ်ဒီး တၢ်န့ၣ်အသီအါထီၣ်ဘျီန့ၣ်မ့ၢ် တအီၣ်ဘၣ်မ့ၤ တအီၣ်ဘၣ်ထံ တအီဘၣ်ထံနိ တထံၣ်ကလံၤ တထံၣ်လၢထံနိ တၢ်ကပီၤလၢၤဘၣ်မ့ၢ် အဝဲပမ့ၢ်ဘၣ်တဲန့ၣ် အသးလီၤဘှံးလီၤဘှါဒီး ပတဲလၢခံကတၢၢ်န့ၣ် အဝဲအသးကတၢၢ်ဝဲဒၣ်ဖဲဒၢးတဖျၢၣ်န့ၣ်အပူၤလီၤ. အဝဲပထံၣ်ဘၣ်လၢပတဲလၢအဝဲပှၤတဂၤအံၤန့ၣ် မ့မ့ၢ်ပှၤကူၣ်ဘၣ်ကူၣ်သ့သနာ်က့ အဝဲအဲၣ်ပသံတၢ်ထူးတၢ်တီၤတခါအံၤ ဘျီန့ၣ် အဝဲဘၣ်သူၣ်ဘၣ်သးလၢ တၢ်ထူးတၢ်တီၤတခါအံၤအပူၤစီၤ ပထံၣ်ဘၣ်လၢခံန့ၣ် တၢ်ထူးတၢ်တီၤတခါအံၤန့ၣ် မ့ၢ်တၢ်လၢအမၤဟးဂီၤကွံာ် အသးသမူစ့ၢ်ကီးန့ၣ်လီၤ. တၢ်ထူးတၢ်တီၤတၢ်လုၢ်ဒိၣ်ပှ့ၤဒိၣ် အဝဲန့ၣ် ပသန့ၤပသးလၢအီၤတစိၤသးန့ၣ် တသ့ဝဲဒၣ်ဘၣ်စ့ၢ်ကီးန့ၣ်လီၤ. တၢ်ကါဒိၣ်လၢ ပဝဲလၢမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ် ပဘၣ်ပလီၢ်ပဒီပသး တၢ်ကါဒိၣ်ကတၢၢ်လၢပကပာ်ဖှိၣ်အီၤ အဂ့ၢ်ဒိၣ်န့ၣ် ထူဧိၤစ့ဧိၤန့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါလၢ ပကဘၣ်ပာ်ဖှိၣ်အီၤ ဒီးပကမၤလၤကပီၤအီၤ လၢပတၢ်အိၣ်မူပူၤဒီး ပကအဲၣ်သကိးကစၢ်ယွၤအါန့ၢ်ဒ်ပအဲၣ်ဟီၣ်ခိၣ်စ့ၢ်ကီးန့ၣ်လီၤ. ဒီးတၢ်အဂၤတခါလၢမ့ၢ်လၢတၢ်လၢ အတြီပှၤလၢပကလဲၤကစၢ်ခရံာ်အအိၣ်န့ၣ် ပတဲလၢမ့ၢ် တၢ်သးကါ မနာလိုစိတ်, တၢ်သးကါမနာလိုစိတ်န့ၣ် ဖဲအပူၤကွံာ်မဟါတနွံ အဝဲန့ၣ်လၢသးပှၢ်တီၢ်ဘှံးနံၤတၢ်မၤလိန့ၣ် ပကထံၣ်ဘၣ်ဖဲ လူၤကၣ်အဆၢဒိၣ် 9 အဆၢဖိ 49 တုၤလၢ 50 န့ၣ် ဖဲန့ၣ်န့ၣ် စီၤယိၤဟၣ် အဝဲတဲဘၣ်ဝဲဒၣ်ကစၢ်ခရံာ်လၢ ခီပညီန့ၣ် ပှၤအိၣ်ဝဲဒၣ်တဂၤ, ပှၤတဂၤန့ၣ်အမံၤလၢဘၣ်တၢ် အမံၤမတၤန့ၣ် ပှၤတပာ်ဖျါဘၣ်. အဲၣ်ဒိးတဲလၢပှၤတဂၤန့ၣ် အဝဲသ့ၣ်ညါကစၢ်ခရံာ်, အခီပညီလၢအဝဲသ့ၣ်ညါကစၢ်ခရံာ်အဃိဒီး တၢ်တဲလၢအဝဲဟီထီၣ်တၢ်နါလၢကစၢ်ခရံာ်အမံၤ, ဒီးဖဲန့ၣ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် တကြိုက်ဝဲဒၣ်ဘၣ်. အဲၣ်ဒိးတဲဝဲဒၣ်လၢပှၤတဂၤအံၤန့ၣ် အဝဲတဘၣ်မၤတၢ်ဒ်န့ၣ်ဘၣ်. စီၤယိၤဟၣ်န့ၣ် အဝဲလဲၤတဲဘၣ်ကစၢ်ခရံာ်လၢပှၤတဂၤအံၤန့ၣ် ဟီထီၣ်တၢ်နါလၢနမံၤ, ဝဲန့ၣ်ဘၣ်မနုၤ ပတကြိုက်ဘၣ်, ပတဘၣ်သူၣ်ပာ်သးဘၣ်. ခီပညီန့ၣ် စီၤယိၤဟၣ်န့ၣ် အဝဲတြီဝဲဒၣ်တၢ်ဂ့ၢ်ဝဲ, ဘျီန့ၣ်တဲဝဲဒၣ်လၢ ခီပညီန့ၣ် တၢ်ဝဲတဘၣ်ဘၣ်လီၤ. ဘၣ်ဆၣ်ကစၢ်ခရံာ်အံၤန့ၣ် အဝဲတဲဒၣ်န့ၣ် ခီပညီပှၤတဂၤအံၤန့ၣ် အဝဲမၤတၢ်မနုၤ, တၢ်မၤလၢအဝဲမၤန့ၣ်မ့ၢ်တၢ်မၤလၢအဂ့ၤလီၤ. သုတတြီအီၤတဂ့ၤ. အဂ့ၢ်ဒ်အံၤ, ပှၤလၢအမၤတၢ်လီၤလးလၢယမံၤန့ၣ် စံးအၢယၤညီကဒၣ်တသ့ဘၣ်. အဝဲမးကူးဆၢဒိၣ် 9 ဆၢဖိ 39, အဝဲတဲဘၣ်ကစၢ်ခရံာ်နီၤ ကတဲဝဲအါအါဂီၢ်ဂီၢ်လီၤ. ခီပညီန့ၣ် ပှၤတဂၤအံၤမ့တမ့ၢ်ပှၤပိာ်ကစၢ်ခရံာ်ခံန့ၣ် ပမ့ၢ်ဘၣ်တဲဖဲန့ၣ် စီၤယိၤဟၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်ဘၣ်န့ၣ် အဝဲသ့ၣ်အိၣ်ဒီးမနုၤလိာ်စ့လၢပှၤတဂၤအံၤလၢမ့ၢ်လၢ ဟီထီၣ်ကွံာ်တၢ်နါလၢ ကစၢ်ခရံာ်အမံၤအဃိ, အဲၣ်ဒိးတဲလၢပှၤအံၤ ပှၤဟီထီၣ်တၢ်နါလၢကစၢ်ခရံာ်အမံၤအဃိန့ၣ် ကစၢ်ခရံာ်မ့တမ့ၢ်ဘၣ်န့ၣ်ဘၣ်မ့ၢ် အပျဲၢ်အဘီၣ်တဂၤဂၤကဘၣ်မ့ၢ်ဒ်န့ၣ်ဘၣ်နီၤ. စီၤယိၤဟၣ်န့ၣ် အဝဲကထံၣ်ဝဲဒ်န့ၣ်, ဘၣ်ဆၣ်န့ၣ်ကစၢ်ခရံာ်အံၤန့ၣ် အဝဲအတၢ် စီၤယိၤဟၣ်တၢ်ကတိၤဝဲအံၤန့ၣ် အဝဲတတူၢ်လိာ်ဝဲဒၣ်ဘၣ်, မ့ၢ်တခီန့ၣ်တြီဝဲဒၣ် ခီပညီအဝဲမ့ၢ်ပှၤတဂၤလၢအမၤတၢ်လၢအဂ့ၤဝဲဘၣ်ဝဲလီၤ. အဝဲတၢ်မၤဝဲန့ၣ် လၢအတၢ်မၤဂ့ၤအတၢ်မၤဝဲအဃိန့ၣ် အဝဲစံးအၢယၤညီကဒၣ်တသ့ဘၣ်. ကစၢ်ခရံာ်တူၢ်လိာ်ဝဲဒၣ်ပှၤတဂၤအံၤ အတၢ်မၤ, ဒီးပှၤတဂၤအံၤ ပတဲမုၢ်ကလဲၣ် ကမ့ၢ်ဒၣ်ပှၤယိယိဖိပှၤမုၢ်ဆ့ၣ်မုၢ်ဂီၤလီၤ. ပတဲလၢမ့ၢ်ဝဲဒၣ် ခီဖျိလၢတၢ်ပာ်သးလၢအဂ့ၤ တၢ်အဲၣ်ကစၢ်ယွၤ တၢ်သ့ၣ်ညါကစၢ်ယွၤလီၤတံၢ်လီၤဆဲးအဃိန့ၣ် တၢ်မၤအသးတဘျီညါအံၤ ပထံၣ်ဘၣ်လၢအဝဲမၤဝဲန့ၣ်မၤဝဲသ့န့ၣ်လီၤ. အါစုအါဘျီနီၤ ပအိၣ်ဒီးတၢ်သးက့ၣ်တၢ်သးကါ, ပယီၤဖိတၢ်တဲဝဲဒၣ်လၢ မုဒိတာပွားရမယ်, ပဝဲတဘျီဘျီန့ၣ် ပကွၢ်ပှၤန့ၣ် ပှၤတမၤပှၤတၢ်နီတမံၤဘၣ်, လီၤပသးကါဘၣ်အီၤတၢ်တခါအံၤန့ၣ် အဝဲမ့ၢ်တၢ်တခါလၢအတြီပှၤလၢ ပကထံၣ်လိာ်သးဒီးကစၢ်ခရံာ်န့ၣ်လီၤ. လီၤလၢပကဘၣ်ပာ်သူၣ်ပာ်သးစ့ၢ်ကီးလၢပတၢ်အိၣ်မူပူၤ, လၢပသုတအိၣ်ဒီးသးဒ်န့ၣ်တဂ့ၤ, ပမ့ၢ်တအိၣ်ဒီးတၢ်သးကါဒ်န့ၣ်ဘၣ်ဒီး အဝဲန့ၣ် ပကထံၣ်လိာ်ဒီးကစၢ်ခရံာ်လၢတၢ်သးခုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. တၢ်ကတၢၢ်တခါလၢမ့ၢ်ဝဲဒၣ် တၢ်လၢအတြီပှၤ လၢပကလဲၤကစၢ်ခရံာ်န့ၣ်မ့ၢ်ဒၣ် တၢ်ပာ်တီပာ်လိၤပသး, တၢ်ပာ်တီပာ်လိၤပသးစ့ၢ်ကီး ပကတဲလၢ တၢ်ပာ်မၤသးလီၤ. ကတိၤဒိဆၢဒိၣ် 30 ဆၢဖိ 12 န့ၣ်တဲ ပှၤလၢအကဆှီဝဲလၢအမဲာ်ဒၣ်ဝဲဘၣ်ဆၣ်ဒီး တသ့စီဒံးဘၣ်အသးလၢတၢ်အၢန့ၣ် အိၣ်ဝဲတစိၤလီၤ. ပှၤလၢအကဆှီဝဲလၢအမဲာ်ဒၣ်ဝဲဘၣ်ဆၣ်ဒီး တသ့စီဒံးဘၣ်အသးလၢတၢ်အၢန့ၣ် အိၣ်ဝဲတစိၤလီၤ. ပဝဲအါစုအါဘျီပဆိကမိၣ်လိာ်သးလၢ ပတီပလိၤပစီပဆှံ ပတၢ်ကမၣ်တအိၣ်ဘၣ်, ပမ့ၢ်ပှၤလၢအမၤနၢၤလီၤပသး, ကိုယ့်စိတ်ကိုကိုယ်နိုင်တယ်, အါစုအါဘျီန့ၣ် ပပာ်တီပာ်လိၤပသးဒ်န့ၣ်, ဘၣ်ဆၣ်ထီဘိန့ၣ် ပမၤကမၣ်တၢ်, ပမၤကမၣ်ဘၣ်ကစၢ်ယွၤတၢ်သိၣ်တၢ်သီ, ကစၢ်ယွၤတၢ်သိၣ်တၢ်, ကစၢ်ခရံာ်တၢ်သိၣ်တၢ်သီခံထံၣ်လီၤ. အဲၣ်ပှၤလၢနဃၢၤ, အဲၣ်ယွၤလၢနကစၢ်, အဝဲန့ၣ်ပအိၣ်မူလီၤဖျဲၣ်လီၤဟိ အိၣ်ဝဲဒၣ်အါစုအါဘျီစ့ၢ်ကီးန့ၣ်လီၤ. ဒီးတၢ်ပာ်တီပာ်လိၤပသးဖဲတခါအံၤန့ၣ် မ့ၢ်စ့ၢ်ကီးတၢ်တဲလၢ တၢ်ပာ်တီပာ်လိၤဒီးတၢ်ပာ်မၤအသး လီၤဆီဒၣ်တၢ်လၢ ပတဲလၢတၢ်လၢ အမၤအသးလၢပထံၣ်အီၤ ပမဲာ်စီၤဝဲၤကဲၤပူၤလီၤ. ပထံၣ်အီၤပအိၣ်ဖျိအိၣ်ဖျါလီၤ. ဘၣ်ဆၣ်တၢ်တခါအံၤန့ၣ် မ့ၢ်တၢ်တခါလၢအမၤအသးလၢပထံၣ်ဘၣ်လၢလံာ်စီဆှံပူၤလၢတၢ်ဘူၣ်တၢ်ဘါခိၣ်နၢ်, မုၢ်မဆါတနံၤညါအံၤလၢပဝဲပတဲလိာ်သးလၢပမၤကစၢ်ယွၤတၢ်မၤ, အါစုအါဘျီန့ၣ် ပတဲလၢ ပမၤတၢ်သ့ဒ်အံၤဒ်နုၤ, ယတၢ်သ့တၢ်လၢ်အိၣ်ဒ်အံၤဒ်နုၤဘျီဒီး ပထံၣ်ဒိၣ်လီၤပသး, ပပာ်တီပာ်လိၤပသးလၢပဂ့ၤပဝါ, အနီၢ်နီၢ်တခီဒ်န့ၣ် ကစၢ်ခရံာ်တဲဝဲဒၣ်လၢ ပှၤဂ့ၤပှၤဝါတအိၣ်နီတဂၤဘၣ်, အိၣ်ထဲကစၢ်ယွၤတဂၤဧိၤလီၤ. ဒီးပထံၣ်ဘၣ်စ့ၢ်ကီးလၢလံာ်စီဆှံလီၢ်လံၤပူၤ တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်မ့ၢ်ဂ့ၤ, လၢလံာ်စီဆှံသီပူၤ ပှၤဖၤရံၤၡဲသ့ၣ်တဖၣ်, ပှၤသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ် လၢသးအဲၣ်ကစၢ်ယွၤ, သးတိၢ်န့ၢ်တၢ်သိၣ်တၢ်သီ, ဘါယွၤဆူၣ်, ဒုၣ်တၢ်အီၣ်, အမ့ၢ်ဘါယွၤန့ၣ်ဖးထီကံ, ပှၤဖၤရံၤၡဲသ့ၣ်တဖၣ် အဝဲသ့ၣ်ပာ်တီပာ်လိၤအသး, အဃိသတးကစၢ်ယွၤအီၤန့ၣ် ကစၢ်ခရံာ်အီၤန့ၣ်ထံၣ်နုာ်အဝဲသ့ၣ်အတၢ်အိၣ်မူတၢ်မ့ၢ်တၢ်, အဃိသတးန့ၣ် ကစၢ်ခရံာ်ဒိလီၤအဝဲသ့ၣ်န့ၣ် ပှၤမဲာ်ဘျီၣ်, ဂုၢ်အၢ, ဂုၢ်ဘီၣ်အီၣ်, တၢ်သွၣ်ခိၣ်ဖူဝါသး, ခ ဃိသတးန့ၣ် ကစၢ်ခရံာ်အဝဲဒုးသ့ၣ်ညါအပျဲၢ်အဘီၣ်လၢပဝဲလၢမုၢ်မဆါတနံၤညါအံၤ ပှၤစူၢ်က့ၤနာ်က့ၤတၢ်ကိးဒ်နီၢ်ဂၤဒဲး တၢ်ပာ်တီပာ်လိာ်သးသုတအိၣ်လၢပပူၤတဂ့ၤ. ပတၢ်မ့ၢ်တၢ်လၢအမှန်အတိုင်း အမှန်တရားဝဲန့ၣ် ကဘၣ်အိၣ်လၢပပူၤလီၤ. အဝဲမ့ၢ်စ့ၢ်ကီးတၢ်တခါလၢ အဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီး လၢပကအိၣ်မူလဲၤခီဖျိသကိး ဖဲပဘၣ်ထွဲလိာ်ပသးတမံၤဘၣ်တမံၤန့ၣ် ပကပာ်ဖျါထီၣ်လိာ်သကိးလၢတၢ်မ့ၢ်တၢ်တီလၢလၢပှဲၤပှဲၤ, ပသုတအိၣ်ဒီးတၢ်ပာ်တီပာ်လိာ်ပသးလၢ ဒ်အံၤဒ်နုၤအဃိတဂ့ၤ. ပမ့ၢ်အိၣ်ဒီးတၢ်ပာ်တီပာ်လိာ်ပသးဒ်န့ၣ် ကစၢ်ခရံာ်စ့ၢ်ကီးတတူၢ်လိာ်ပှၤဘၣ်. ပလဲၤလၢအအိၣ်စ့ၢ်ကီးန့ၣ် တမ့ၢ်ကသ့စ့ၢ်ကီးဘၣ်. ပကဘၣ်ထံၣ်လီၤက့ၤပသး ဒ်ပတဲလၢ ပှၤခံဂၤလဲၤလၢတၢ်လုၢ်ဟံၣ်ဃ့ဘါထုကဖၣ်, အဝဲတဂၤန့ၣ်ဆီၣ်လီၤအသး, မ့မ့ၢ်ပတဲမ့ၢ်က ပှၤဖၤရံၤၡဲန့ၣ် အဝဲပာ်ဒိၣ်ပာ်ထီအသးလၢသးတၢ်ဂ့ၤတၢ်ဝါဒ်အံၤဒ်နုၤ, ပထံၣ်ဘၣ်လၢဖဲန့ၣ်န့ၣ် ကစၢ်ယွၤတူၢ်လိာ်ဒၣ်လၢပှၤလၢအဆီၣ်လီၤသး, ဒီးကစၢ်ယွၤဒိကနၣ်အတၢ်ထုကဖၣ်စ့ၢ်ကီးန့ၣ်လီၤ. မုၢ်ဟါနၣ်ရံၣ်အံၤ တၢ်လၢအကတြီပှၤလၢပကစၢ်လဲၤလၢကစၢ်ခရံာ်အအိၣ်န့ၣ် အိၣ်ဝဲအါမံၤလီၤ. ထဲတၢ်ဂ့ၢ်စှၤမံၤလၢပမၤလိအီၤအံၤန့ၣ် ကမ့ၢ်ဒၣ်ဝဲ တၢ်နါကွၢ်ဆိကမိၣ်လီၤက့ၤပသး, ဒ်စီၤစၤဃဲနီၢ်ကစၢ်ဒၣ်ဝဲလီၤ. အဝဲထံၣ်လီၤက့ၤအသးတဘျီဃီနီၤ, ကစၢ်ခရံာ်လဲၤအိၣ်သကိးလဲၤအီၣ်လဲၤအီလၢဟံၣ်ဘျီဃီ, အဝဲထံၣ်လီၤက့ၤအသးတဘျီဃီန့ၣ်တဲမ့ၢ် တဲကစၢ်ခရံာ်လၢ သးတၢ်ထူးတၢ်တီၤသ့ၣ်တဖၣ်န့ၣ် သးကဟ့ၣ်က့ၤပှၤဖှီၣ်ဖိယာ်ဖိ, သးတၢ်အီၣ်မ့ၢ်ခံခါဒီး သးကဟ့ၣ်က့ၤအီၤတခါ, သးမ့ၢ်အီၣ်ကဘျံးကဘျၣ်ဘၣ်ပှၤဂၤတၢ်န့ၣ် သးကဟ့ၣ်က့ၤအီၤလွံၢ်ဆါ. အဝဲလၢတၢ်ထံၣ်လီၤသးပူၤန့ၣ် အဝဲမၤဘၣ်ဘျီးဘၣ်ဒါက့ၤအတၢ်အိၣ်မူဒီးပထံၣ်ဘၣ်လၢ အဝဲစ့ၢ်ကီးကသးခုဒီးကစၢ်ခရံာ်စ့ၢ်ကီးသးခုလၢ လဲၤအိၣ်ဘၣ်လၢဟံၣ်ဒီးတူၢ်လိာ်မုာ်ဘၣ်အီၤ, တၢ်အိၣ်မူတၢ်မ့ၢ်တၢ် တၢ်ဘၣ်ထွဲခံခီယၢ်ခီအံၤ, အဝဲန့ၣ် ပတဲမ့ၢ်ကလၢတၢ်ဆီၣ်လီၤသး တၢ်ပီၢ်ယၢ်လီၤသး တၢ်ထံၣ်လီၤက့ၤသးနီၢ်နီၢ်ပူၤန့ၣ် အဝဲန့ၣ် ပလဲၤဆူကစၢ်ခရံာ်အအိၣ်လိၤလိၤ, ဒီးတၢ်တြီတမနုၤမးတအိၣ်လၢကမၤတံာ်တာ်ဘၣ်ပှၤန့ၣ် အဝဲမ့ၢ်စ့ၢ်ကီးတၢ်တခါလၢ ပဒုးသ့ၣ်နီၣ်ထီၣ်လိာ်သကိးပသး လၢအမ့ၢ်ဝဲဒၣ် ပတဲမ့ၢ်လၢ တၢ်လၢအကတြီပှၤလၢအမ့ၢ်ဝဲဒၣ် တၢ်ပာ်ထီၣ်ထီသး ဒီးတၢ်ပာ်ထီၣ်ထီသး တၢ်ပာ်ထီၣ်ထီသး ဘျီန့ၣ် တၢ်လၢခီပညီ တၢ်သးအိၣ်လၢဟီၣ်ခိၣ် တၢ်ပာ်တီပာ်လိာ်သး ဒီးပတဲမ့ၢ်ကလၢတၢ်သးက့ၣ်သးကါသ့ၣ်တဖၣ် သုတအိၣ်လၢပပူၤတဂ့ၤ. အဝဲန့ၣ်ပကပလီၢ်ပဒီသကိးလၢပတၢ်အိၣ်မူပူၤ ပကူၣ်ကျဲးစၢးသကိး အဝဲတၢ်လၢအကမၤစၢၤပှၤလၢကဆီၣ်ပှၤလၢ ကဟ့ၣ်ဂံၢ်ဘါဝဲမ့ၢ်ဒၣ်ထဲလၢကစၢ်ယွၤအကလုၢ်ကထါဒီး တၢ်ဃ့ဘါထုကဖၣ်သပှၢ်ပှၢ်လၢတၢ်ဆီၣ်လီၤသးပူၤန့ၣ် ယနာ်လၢ ပဝဲကိးဒ်နီၢ်ဂၤဒဲး ပကထံၣ်လိာ်ပသးဒီးကစၢ်ခရံာ် လၢလၢပှဲၤပှဲၤလၢတၢ်သးခုတၢ်သးမုာ် လၢတၢ်မၤနၢၤအလၢပှဲၤပူၤစ့ၢ်ကီးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးကဒုးနၢ်ပၢၢ်အါထီၣ်ပဝဲတဂၤဒီးကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်လၢဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤအကလုၢ်ကထါ, ဒီးကစၢ်ယွၤအကလုၢ်ကထါကတိၤတၢ်ဒီးပှၤလၢပဝဲလၢဟါဒီကတီၢ်နၣ်ရံၣ်နီၣ် မ့ၢ်ဝဲဒၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်ပန့ဆၢၣ် တၢ်လၢအထုးဃၢပှၤ တၢ်လၢအမၤတံာ်တာ်ပှၤ လၢဒ်သိးပကထံၣ်လိာ်ပသးဒီးကစၢ်ခရံာ်အဂီၢ်န့ၣ်နီၣ် ပဝဲသ့ၣ်တဖၣ်န့ၣ် ပဘၣ်လဲၤခီဖျိ ခီဖျိဟီၣ်ခိၣ်အတၢ်ဝံတၢ်ယိး အတၢ်ထုးဃၢတၢ်ကၢၣ်တၢ်ကျူသ့ၣ်တဖၣ် အဃိသတးဒီးပဝဲသ့ၣ်တဖၣ်န့ၣ်နီၣ် ပဟ့ၣ်တၢ်ဆၢကတီၢ်လၢဟီၣ်ခိၣ်အါ မ့မ့ၢ်တၢ်သူၣ်ဘူၣ်သးတၢ်ရ့ဒီးကစၢ်ယွၤဒီးတၢ်ဃုထံၣ်ကစၢ်ယွၤဒ်န့ၣ် မ့ၢ်တၢ်လၢစံးဝဲစှၤဝဲဒိၣ်မး အဃိသတးဒီးအလီၢ်အိၣ်လၢနီၣ် ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကဘၣ်ပလီၢ်သူၣ်ပလီၢ်သး ဒီးပကပာ်သူၣ်ပာ်သးက့ၤ ဒ်ကစၢ်ယွၤကလုၢ်ကထါစံးဘၣ်ပှၤလၢဟါဒီကတီၢ်နၣ်ရံၣ်အံၤနီၣ် မ်ပကမ့ၢ်ပှၤသ့ၣ်တဖၣ်လၢ ဃုထံၣ်ကစၢ်ခရံာ် ဒီးပကသူၣ်ဘူၣ်ပသးလၢကစၢ်ခီၣ်ထံးမဲာ်ညါ အါန့ၢ်ဒိၣ်န့ၢ်ဒံးအလီၢ်န့ၣ်နီၣ် မ့ၢ်ယတၢ်ဆၢဂ့ၤဆၢဝါဒီးဆီၣ်ထွဲက့ၤဝဲဒၣ်တၢ်ဂ့ၢ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်အမုၢ်ဖိလၢပဖိမုၣ်နီၢ် Amazing Moon န့ၣ်လီၤ. အဆိန့ၣ်ပကလုၢ်ထီၣ်ပတၢ်မၤပူၤ လၢပရီတၢ်အဲၣ်ပၢ်သးဝံၣ်စီဆှံယွၤကစၢ်ဧၢ, ပစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. လၢပတၢ်အိၣ်မူပတၢ်လဲၤခီဖျိပူၤ ကစၢ်ယွၤစိာ်ဆၢခီဖျိပှၤ, ဒီးကစၢ်ယွၤလုၢ်အီၣ်လုၢ်အီပှၤ, ဒီးအဒိၣ်ကတၢၢ်ကစၢ်ယွၤဟ့ၣ်ပှၤဟီၣ်ခိၣ်အတၢ်န့ၢ်သါသ့ၣ်တဖၣ် လၢပကလုၢ်အီၣ်လုၢ်အီ ဒီးပကဖံးမၤ, ဒီးပကအိၣ်မူ, ဒီးပကဟူးဂဲၤ, ဒီးပကမ့ၢ်ပှၤသ့ၣ်တဖၣ်လၢမၤလၤကပီၤက့ၤကစၢ်ယွၤအဂီၢ်, အဃိဒီးပသးခုဒီးစံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢကစၢ်ယွၤဟ့ၣ်ပှၤ တၢ်ဆၢကတီၢ်တၢ်ခွဲးတၢ်ယာ်, ဒီးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါယွၤပှၤမုၣ်သ့ၣ်တဖၣ် ပတၢ်ဟဲသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါ လၢကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ အါမးအကျါန့ၣ် ဖဲဆိၣ်က့ၤတၢ်မၤဘူၣ်မၤတီၢ်ဖိသ့ၣ်တဖၣ်, ဒီးတၢ်မၤဘူၣ်မၤတီၢ်ဖိသ့ၣ်တဖၣ်ဒုးကမ့ၢ်တၢ်လၢအဆံးအစှၤ, ဒီးကဟဲဝဲဒၣ်လၢကျဲအါဘိလီၤ. ပဃ့သကွံာ်ညါလၢမ့ၢ်တကဆှီဘၣ်ဒီး ဝံသးစူၤကစၢ်ကသ့ဝါမၤကဆှီက့ၤအီၤ, ဒီးကစၢ်ယွၤကမၤအါထီၣ်က့ၤအီၤ, ဒီးကစၢ်ယွၤကသူလၢ်ဆိးကါဘၣ်က့ၤအီၤလၢယွၤဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အပူၤ, ဒီးဆိၣ်ဂ့ၤဘၣ်က့ၤ ခိၣ်နၢ်လၢသူၣ်ကျဲရဲၣ်ကျဲၤ တၢ်သးခုကစီၣ်အတၢ်ဖံးတၢ်မၤ ခီဖျိတၢ်မၤဘူၣ်မၤတီၢ်အကျိၤအကွာ်သ့ၣ်တဖၣ်အံၤန့ၣ် ကသူဝဲဒ်တၢ်ဘၣ်ကစၢ်ယွၤအသး, ဒီးကသူဝဲလၢကျဲအဘၣ် ကသ့အီၤန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီးပှၤမၤသကိးတၢ်သ့ၣ်တဖၣ် ခီဖျိတၢ်အိၣ်ဖှိၣ်ဖိလံၤပျဲၢ်ဘီၣ်, ဒီးပှၤမၤသကိးတၢ်သ့ၣ်တဖၣ်လၢလီၢ်ယံၤလီၢ်ဘူး လၢအဝဲသ့ၣ်တဖၣ်အတၢ်သူၣ်အိၣ်သးအိၣ် ဒီးတၢ်ပာ်ဖှိၣ်မၤသကိးတၢ်သးခုကစီၣ်တၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအိၣ်ဒီးအီၤ, ခီဖျိတၢ်ဆံဆဲၣ်ပူတလါတၢ်ဟ့ၣ်, တနီၤဟူတစရီအတၢ်ဟ့ၣ်, တနီၤသံၣ်အိၣ်ဖီအိၣ်တၢ်မၤဃံမၤလၤသရိာ်ဆိကမိၣ်ပူၤ, ဒီးဒ်န့ၣ်အသိး တၢ်ပီးတၢ်လီတၢ်လၢအလိၤသ့ၣ်တဖၣ် ပထံၣ်ဘၣ်လၢပဒီပုၢ်ဒီဝဲၢ် မိၢ်ပၢ် တဂၤဒီးကိးဒံနီၢ်ဂၤဒဲးလၢအဝဲသ့ၣ်တဖၣ်အတၢ်ယူၢ်ဃီအစုတၢ်ဟ့ၣ်သ့ၣ်တဖၣ်, ဒ်န့ၣ်အသိး လီၤဆီဒၣ်တၢ်ပှၤအဆံးလၢအမ့ၢ်ဝဲဒၣ် ပှၤဘၣ်ကီဘၣ်ခဲ မုၣ်ကမဲဖိဃဲသ့ၣ်တဖၣ်အဂီၢ်စ့ၢ်ကီး ပထံၣ်ဘၣ်လၢ ပအိၣ်ဒီးပမိၢ်ပၢ်ဒီပုၢ်ဒီဝဲၢ်လၢသူၣ်အိၣ်သးအိၣ်ဒီးမၤဘူၣ်မၤတီၢ်တၢ်သ့ၣ်တဖၣ် အါဒံအါဂၤန့ၣ်လီၤ. အဃိဒီးပစံးဘျုးကစၢ်ဘျုးဖှိၣ်ဒိၣ်မးလၢ ကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအိၣ်ဒီးပှၤတဂၤလၢပလီၢ်ပကျဲအဃိဒီး ပစံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးပဆၢဂ့ၤဆၢဝါဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ် ကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါ, ဆူတၢ်ဖံးတၢ်မၤလၢထံၣ်န့ၢ်ဖံးမၤတမံၤဒီးကိးမံၤဒဲးန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးကမူဒီးမၤလၤကပီၤဘၣ်ကစၢ်ယွၤ အါန့ၢ်ဒိၣ်န့ၢ်ဒံးဒီးလီၤ. ဒီးအဒိၣ်ကတၢၢ် ကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ လူၤထီၣ်ပာ်စီဆှံက့ၤနီၢ်ခိနီၢ်သး ခံမံၤခံကထြၢလၢာ်ကတၢၢ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးနဘျုးနဖှိၣ် ဒီးပလူၤထီၣ်ပာ်စီဆှံက့ၤ ပတၢ်မၤဘူၣ်လၢကစၢ်ယွၤအခီၣ်ထံးမဲာ်ညါန့ၣ်လီၤ. ဝံသးစူၤ ပၢပၢၢ်က့ၤပှၤ ဒီးသိၣ်လိနဲၣ်ယုာ်ဘၣ်ပှၤဒ်တၢ်ဘၣ်ကစၢ်ယွၤအသးအသိး ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်ဖိ ဃ့ကညးနၤဒီး စံးဘျုးနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ယမုၢ်ဆ့ၣ်ထီၣ်, ယထံၣ်န့ၢ်တၢ်ကပီၤ, သ့ၣ်ညါတၢ်ခဲလၢာ်, မ့ၢ်ကစၢ်အဘျုး. ဖဲလၢမုၢ်လီၤနုာ်, ယဒိးန့ၢ်ကလံၤဆှံ, သ့ၣ်ညါတၢ်ခဲလၢာ်, မ့ၢ်ယွၤတၢ်ဆိၣ်ဂ့ၤ. မ်ဒ်န့ၣ်အသးယဲၢ်ဧၢ, ဝံထီၣ်တၢ်ဆိၣ်ဂ့ၤ, တနံၤဘၣ်တနံၤ, လၢနၤဒိးန့ၢ်တ့ၢ်န့ၣ်, သးပ့ၤနီၣ်တဂ့ၤ. ပီၢ်, သ့ၣ်ညါတၢ်ခဲလၢာ် မ့ၢ်ကစၢ်အဘျုး. ဖဲလၢမုၢ်လီၤနုာ် ယဒိးန့ၢ်ကလံၤဆှံ, သ့ၣ်ညါတၢ်ခဲလၢာ် မ့ၢ်ယွၤတၢ်ဆိၣ်ဂ့ၤ. မ်ဒ်န့ၣ်ယသးယဲၢ်ဧၢ, ဂံၢ်ထီၣ်တၢ်ဆိၣ်ဂ့ၤ တနံၤဘၣ်တနံၤ, လၢနၤဒိးန့ၢ်တ့ၢ်န့ၣ် တၢ်ပ့ၤနီၣ်တဂ့ၤ, ဒုးသ့ၣ်ညါဟီၣ်ခိၣ် ယ့ၣ်ၡူးမ့ၢ်ကစၢ် စီၤပၤ, စီၤပၤ လၢအကစၢ်ခဲလၢာ်အဖီခိၣ်, ဂံၢ်ထီၣ်တၢ်ဆိၣ်ဂ့ၤ တနံၤဘၣ်တနံၤ, လၢနၤဒိးန့ၢ်တ့ၢ်န့ၣ် တၢ်ပ့ၤနီၣ်တဂ့ၤ, ဒုးသ့ၣ်ညါဟီၣ်ခိၣ် ယ့ၣ်ၡူးမ့ၢ်ကစၢ် စီၤပၤ, စီၤပၤ လၢအကစၢ်ခဲလၢာ်အဖီခိၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ဖိမုၣ်လၢသးအိၣ်စံးထီၣ်ပတြၢၤမၤလၤကပီၤယွၤ ခီဖျိတၢ်သးဝံၣ်ဖိလၢအမုာ်န့ၣ်လီၤ. ဒီးတၢ်အဆိကတၢၢ်ဒုန့ၣ် ပစံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒ်ပဃ့တံၢ်ကစၢ်အသိး, ကစၢ်အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ ပသ့ၣ်ညါလၢ ပတၢ်ရဲၣ်တၢ်ကျဲၤသ့ၣ်တဖၣ်တၢ်ခဲလၢာ်ဘၣ်လီၢ်ဘၣ်စးဝဲ, ဒီးအဒိၣ်ကတၢၢ်ပစံးဘျုးက့ၤပသရၣ်မုၣ်လၢ ပာ်ချုးပာ်ဒါသး ဒီးဒ်ပတၢ်ကွဲမုာ်အီၤအသိး အဝဲနီၢ်ကစၢ်ဒၣ်ဝဲ ဟဲဒီးဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်ယွၤကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤအံၤန့ၣ် ပစံးဘျုးဘၣ်က့ၤပသရၣ်မုၣ်ဒိၣ်မး လၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ကစၢ်ယွၤကသူဒံးအီၤ ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ လၢကစၢ်ယွၤလၤကပီၤအဂီၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးစံးဘျုးဆိပာ်စၢၤစ့ၢ်ကီး ပသရၣ်မုၣ်လၢ ခဲကိာ်အဝဲကဃ့ဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤစ့ၢ်ကီး ပစံးဘျုးဆိအီၤ ဒီးဒ်န့ၣ်အသိးပစံးဘျုးဘၣ်က့ၤ ပှၤလၢမၤသကိးတၢ်ဒီးယၤလၢဟးဒီကတီၢ်နၣ်ရံၣ် ခီဖျိလၢ ပတၢ်ဒ့မ့ၢ်ဂ့ၤ, ဒီးဒ်န့ၣ်အသိး တၢ်သးအိၣ်စံးထီၣ်ပတြၢၤ ဒီးပပုၢ်ဒ့မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ် ဒီးတၢ်ရၤလီၤန့ၢ်ပှၤကစၢ်ယွၤကလုၢ်ကထါမ့ၢ်ဂ့ၤ, ဒီးပုၢ်ဒ့ခွါလၢဒိးန့ၢ်ပှၤတၢ်ဂီၤသ့ၣ်တဖၣ်, ဒီးအဒိၣ်ကတၢၢ် ပစံးဘျုးဘၣ်က့ၤယွၤပှၤမူကိးဒံနီၢ်ဂၤဒဲး လၢတၢ်အိၣ်သးအကလုာ်ကလုာ်အပူၤ ဘၣ်ဆၣ်သနာ်က့ဒီး သုမ့ၢ်ပှၤသ့ၣ်တဖၣ်လၢသုအဲၣ်ယွၤ သုဃုယွၤ ဒီးသုဆၢထံၣ်ကစၢ်ယွၤအသိးန့ၣ် ဟးဒီကတီၢ်နၣ်ရံၣ်အံၤ စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟံၣ်လၢဃီ လၢတၢ်လီၢ်အါဒံအါတီၤလၢတၢ်သးတဖျၢၣ်ဃီ ပာ်ဖှိၣ်ဒီး ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒီးပမၤလိဘၣ်ကစၢ်ယွၤကလုၢ်ကထါ အဃိဒီးမ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါန့ၣ် ကလီၤဘၣ်လၢပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးတၢ်ထုကဖၣ်အဂ့ၢ်ဒ်န့ၣ် ဒ်ညီနုၢ်အသိးလီၤ. ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပထံပကီၢ်တၢ်အိၣ်သးသ့ၣ်တဖၣ်, ဒီးတကးဒံးဘၣ်ပှၤကလုာ်ပှၤကညီကလုာ်ဒူၣ်ခိၣ်နၢ်, ဒီးတကးဒံးဘၣ် ပဝဲ လၢဆၢကတီၢ်ခဲအံၤ ပသ့ၣ်ညါလၢတၢ် နံစၢၤတၢ်အိၣ်ဆူၣ်ဒီး သူၣ်က့သးပှၢ် ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဖိဒံဖိသၣ်သ့ၣ်တဖၣ်အဂီၢ် အဝဲသ့ၣ်တဖၣ်ကအိၣ်ဆူၣ်အိၣ်ချ့ ပှဲၤပှဲၤဘါ ဒီးလဲၤခီဖျိကသ့ကန့ၢ်အဂီၢ်န့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီး, ဒီးဒ်န့ၣ်အသိး ပှၤလၢအချုးန့ၢ်ဝဲဒၣ်နံၣ်သးခုလၢတနံၤညါအံၤ ဒ်အမ့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢအချုးန့ၢ်နံၣ်သးခုသ့ၣ်တဖၣ်အဂီၢ်မ့ၢ်ဂ့ၤ, တဂၤဒီးကိးဒံနီၢ်ဂၤဒဲး ပကဆၢဂ့ၤဆၢဝါဘၣ်အီၤလၢတၢ်ထုကဖၣ်, ဒီးဒ်န့ၣ်အသိး ပစံးဘျုးဘၣ်က့ၤတနံၤညါအံၤ ပမိၢ်ခရံာ်တၢ်အိၣ်ဖှိၣ် မိၢ်ပၢ်သရၣ်သမါလၢနုာ်လီၤဝဲဒၣ်တၢ်ထုကဖၣ်တဲာ်နံၤ တဂၤဒီးကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤဒ်န့ၣ် ဒ်ပသရၣ်မုၣ်လၢခဲကိာ်အဝဲ သးစီဆှံထီၣ်ဘၣ်အသိးဒီးအဝဲကဘါထုကဖၣ်ဝဲဒၣ်န့ၣ်လီၤ. ဒီးအခဲအံၤန့ၣ် ပဟ့ၣ်လီၤက့ၤတၢ်ဘိးဘၣ်သ့ၣ်ညါလၢအိၣ်လီၤတဲာ် ပအိၣ်ဒီးပဖံဖီလ့ၣ်, အဝဲဒၣ်မ့ၢ်ပှၤအိၣ်ၡကိတၢ်အိၣ်ဖှိၣ်ဖိတဂၤ, ဒီးစူးကွံာ်သးမီက 8 နၣ်ရံၣ်တခီ လၢပဝဲဒၣ်လၢမ့ၢ်ကၠံညိၣ် လၢပကၣ်လၢ်လၢမၤန့ၢ်ဘျုး ဖုချံတဆံ ထါက့ဟါခီ 5 နၣ်ရံၣ် ပအိၣ်ဒီးတၢ်မၤမုာ်တၢ်ဘါန့ၣ်လီၤ. သရၣ်တနီၤဒ်ကလဲၤဝဲဒၣ်လီၤ. ပကွဲမုာ်ဘၣ်စ့ၢ်ကီးပှၤကိးဂၤဒဲး လၢကလဲၤပာ်ဖျါထီၣ်တၢ်အဲၣ်တၢ်ကွံအဂ့ၢ်ဒ်လဲၣ်, မ့ၢ်ဝဲဒၣ်ပကီၢ်ဖိကီၢ်လံၤ ဟဲအိၣ်ဝဲဒၣ်ဆူၣ်လီၤ, ဟဲအိၣ်ဘၣ် 3 လါလီၤအဖံ 88 နံၣ်, အဝဲဒၣ်စူးကွံာ်သး ပာ်လီၤဒ်ကပာ်လီၤလၢမုၢ်ယဲၢ်နံၤလီၤ. ခဲမုၢ်ဆ့ၣ်မးသရၣ်ဒိၣ် Williamson သ့ၣ်တဖၣ်ကဟဲတုၤလီၤအဃိန့ၣ် အဝဲသ့ၣ်တဖၣ်ဒ်ကီၢ်ဖိကီၢ်လံၤမ့ၢ်ဂ့ၤ, ဒ်မ့ၢ်ပှၤလၢအလိၣ်တၢ်မၤ သးအုးဃုာ်ဒီးပဒီပုၢ်ဝဲၢ်သ့ၣ်တဖၣ်လၢသးအုးန့ၣ် ပကလဲၤပာ်ဖျါထီၣ်စ့ၢ်ကီးပတၢ်အဲၣ် ဒီးတၢ်မၤသကိးတၢ်စ့ၢ်ကီးန့ၣ်တက့ၢ်. တၢ်ညါဒ် အိၣ်ဝဲဒၣ်တၢ်ဘၣ်မုာ်တၢ်ဘါလၢ 5 နၣ်ရံၣ်, ခဲမုၢ်ဆ့ၣ်စ့ၢ်ကီး ယနာ်ကမ့ၢ်ဒၣ် 5 နၣ်ရံၣ်လီၤ. ပာ်လီၤကပာ်လီၤလၢမုၢ်ယဲၢ်နံၤဂီၤခီ 8 နၣ်ရံၣ်, ဒီးကမ့ၢ်ဒၣ်လၢဆီဒံၣ်သီခရံာ်တၢ်အိၣ်ဖှိၣ်အတၢ်သွၣ်ခိၣ်လီၤအဃိန့ၣ်, တၢ်ဒ်သုသ့ၣ်ညါစ့ၢ်ကီး, ဒီးမ့ၢ်စ့ၢ်ကီးတၢ်ကွဲမုာ်စ့ၢ်ကီးပဒီပုၢ်ဝဲၢ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ဆၢကတီၢ်ခဲအံၤ ပကလဲၤဆူတၢ်ထုကဖၣ်ဆၢကတီၢ်န့ၣ်လီၤ. တချုးလၢပလဲၤဒံးဆူတၢ်ထုကဖၣ်န့ၣ်န့ၣ် ပကသးဝဲဒၣ်တၢ်ထုကဖၣ်အတၢ်သးဝံၣ်ထဲတစၢ်, မ့ၢ်ဝံၤဒီးပသရၣ်မုၣ်လၢၢ်ခူၣ်မူ ကဆှၢပှၤလၢတၢ်ထုကဖၣ်, ဒီးပကသးဝံၣ်စီၤထွဲက့ၤအီၤလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်သကိး. ပၢ်သးဘိစီဆှံယွၤကစၢ်အိၣ်လၢမူခိၣ်ဧၢ, သးခုဒီးစံးဘျုးဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်မးန့ၣ်လီၤ. ကစၢ်ဆိၣ်ဂ့ၤပှၤ, ပမ့ၢ်အိၣ်မူလဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲလၢာ်ကလုာ်ကလုာ်ဘၣ်ဆၣ်သနာ်က့ ပသးသမူသ့ၣ်တဖၣ်တတုၤလၢတၢ်သံတၢ်ပှၢ်ဘၣ်မ့ၢ်တခီ ကစၢ်ကဟုဘံၣ်ကယာ်ဘၢပှၤ, ကစၢ်လုၢ်အီၣ်လုၢ်အီန့ၢ်ပှၤ, ပအီၣ်ဘၣ်အီဘၣ် ပကူဘၣ်သိးဘၣ် ပလဲၤက့ၤဖံးမၤဘၣ်ဂ့ၤဘၣ်အဃိ သးခုဒီးစံးဘျုးဘၣ်က့ၤ ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိး ဟါဒီးကတီၢ်နၣ်ရံၣ်အံၤ ကစၢ်ဟ့ၣ်ပှၤတၢ်ခွဲးတၢ်ယာ်လၢပဝဲဖိမုၣ်ဖိခွါသ့ၣ်တဖၣ်အဂီၢ် ဒီးပဘူၣ်ထီၣ်ဘါထီၣ်ဘၣ်ကစၢ် ဒ်ပဃ့တ့ၢ်နၤအသိး နမၤတီနကလုၢ်နအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ ခီၣ်ထံးခၢၣ်သးကတၢၢ်လၢဝဲသးဂ့ၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. မ်ကစၢ်သးဘိယွၤအမံၤ ကဘၣ်တၢ်စံးထီၣ်ပတြၢၤ ဒီးကဘၣ်တၢ်ပာ်လၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိစီဆှံယွၤကစၢ်အိၣ်လၢမူခိၣ်ဧၢ, မုၢ်ဟါဒီးကတီၢ်နၣ်ရံၣ်အံၤ ယနီၢ်ကစၢ်ဒၣ်ယဲလၢခၢၣ်စး ယကဘၣ်ဃ့သကွံာ်ကညးတၢ်လၢကစၢ်အအိၣ်န့ၣ်လီၤ. အဆိကတၢၢ်န့ၣ် ကစၢ်သးဘိကပျၢ်ကွံာ်ဘၣ်ယတၢ်ဂံၢ်စၢ်ဘါစၢ်, ယတၢ်သရူးကမၣ်, ယတၢ်ဒဲးတူၢ်တၢ်ဒဲးဘး, ဒီးပှၤကိးဒ်နီၢ်ဂၤဒဲးအတၢ်ဂံၢ်စၢ်ဘါစၢ်, အတၢ်သရူးကမၣ်, အတၢ်ဒဲးတူၢ်တၢ်ဒဲးဘး, ဒီးတူၢ်လိာ်ဒိကနၣ်တၢ်ဃ့သကွံာ်ကညးလၢမုၢ်ဟါဒီးကတီၢ်နၣ်ရံၣ်အံၤန့ၣ်တက့ၢ်. ပၢ်သးဘိယွၤဧၢ, သးအိၣ်ဃ့သကွံာ်ကညးစ့ၢ်ကီးတၢ်လၢပထံပကီၢ်တဘ့ၣ်အံၤအဂီၢ်လီၤ. ပသ့ၣ်ညါဘၣ်လၢပထံပကီၢ်တဘ့ၣ်အံၤန့ၣ် တၢ်အ့ၣ်လိာ်ဆိးက့လိာ်, တၢ်အဲၣ်တၢ်ကွံတအိၣ်ဘၣ်, တၢ်ထီဒုၣ်ထီဒါသ့ၣ်တဖၣ်အိၣ်ထီၣ်သး, တၢ်မၤသံမၤဂီၤလိာ်အိၣ်ထီၣ်သး, အဃိန့ၣ်ပၢ်ဧၢ, ပလိၣ်ဘၣ်စ့ၢ်ကီးတၢ်မၤစၢၤလၢပထံပကီၢ်တဘ့ၣ်အံၤ ပကဒိးန့ၢ်ဘၣ်က့ၤ တၢ်မုာ်တၢ်ခုၣ် တၢ်ဃူတၢ်ဖိးအဂီၢ်, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ. ပသ့ၣ်ညါဘၣ်လၢပထံပကီၢ်ခိၣ်နၢ်တဂၤအံၤ မ့ၢ်ခိၣ်နၢ်တဂၤလၢသးတဖျၢၣ်ဒိၣ်စိဝဲဒၣ်လၢအပူၤအသိး, ပမ့ၢ်က့ၤကွၢ်ကဒါက့ၤန့ၣ် မ့ၢ်စ့ၢ်ကီး နစုတၢ်ဘၣ်တ့ မ့ၢ်စ့ၢ်ကီးနဖိခွါတဂၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤလၢ နကဘိၣ်ဘံထီၣ်ဘၣ်က့ၤ နဖိခွါတဂၤအံၤလၢနသးမုာ်စီဆှံ ဒီးကအိၣ်က့ၤဒီးတၢ်ပီၢ်ယၢ်လီၤက့ၤအသးလၢအဆိအချ့အဂီၢ်ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒ်န့ၣ်အသိး ပသးအိၣ်ဃ့သကွံာ်ကညးစ့ၢ်ကီးတၢ်လၢ ပ ကညီကလုာ်ထံကီၢ်တဘ့ၣ်စ့ၢ်ကီးန့ၣ်လီၤ. ပပှၤကလုာ်ခိၣ်နၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးတၢ်မၤစၢၤလၢပပှၤကလုာ်ခိၣ်နၢ်သ့ၣ်တဖၣ် တနံၤဒီးတနံၤ ကအိၣ်စ့ၢ်ကီးဒီးတၢ်အိၣ်ဖှိၣ်ရိဖှိၣ် တၢ်တြၢၤပီၣ်တြၢၤပီသကိးစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, အတၢ်အိၣ်ဖှိၣ်ရိဖှိၣ် တၢ်တြၢၤပီၣ်တြၢၤပီ တၢ်ပာ်လီၤတၢ်တမံၤလၢ်လၢ် ကမ့ၢ်တၢ်ဟဲခီဖျိသးလၢကစၢ်, ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢ ပာ်ကစၢ်လၢနီၣ်ဂံၢ်တၢ, ကမ့ၢ်စ့ၢ်ကီး ခိၣ်နၢ်သ့ၣ်တဖၣ်လၢ ပာ်ဒိၣ်နၤအဲၣ်နၤပျံၤနၤလၢတၢ်မူပူၤ, ဒ်န့ၣ်အသိး ကစၢ်က့ၤစ့ၢ်ကီးဒီးတၢ်ဆိၣ်ချ့တၢ်ဂံၢ်တၢ်ဘါလၢပှဲၤပှဲၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤလၢ ပပှၤကလုာ်လၢပၢၢ်ဆၢတၢ် ဒီးဖီၣ်စုကဝဲၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးတၢ်မၤစၢၤလၢပပှၤကလုာ်လၢပၢၢ်ဆၢတၢ်ဒီးဖီၣ်စုကဝဲၤသ့ၣ်တဖၣ်, ဒီးကလုာ်ဒူၣ်အဂၤသ့ၣ်တဖၣ် လၢတၢ်ဖီၣ်လိာ်သကိးအစုပူၤ, ကစၢ်ဧၢ, အဝဲသ့ၣ်တဖၣ်ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သးလၢတၢ်ဖံးသကိးမၤသကိးတၢ်အပူၤ, ဒ်န့ၣ်အသိး ကမ့ၢ်စ့ၢ်ကီးပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤလၢတၢ်မူပူၤ, သုတမ့ၢ်ပှၤသ့ၣ်တဖၣ်လၢ လဲၤထဲဂံၢ်ဘါဒီးနာ်န့ၢ်လီၤအဂံၢ်ဘါန့ၣ်တဂ့ၤ, မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်ယွၤအဂံၢ်ဘါအဂီၢ် သးကညီၤဆိၣ်ဂ့ၤမၤစၢၤန့ၣ်တက့ၢ်. ဒုးပူၤဖျဲးဒီးဒုၣ်ဒါအၢသီ ပှၤတတီတလိၤအတၢ်ကအၢ တၢ်ပူၤဖျဲးစ့ၢ်ကီးဒီးသံဂိၤဂၤဂိၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကအိၣ်မူတီလိၤစီဆှံဝဲဒၣ်လၢကစၢ်ယွၤအဂီၢ် ထံမဲာ်ညါကိးဒံနီၢ်ဂၤဒဲးအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပလိၣ်ဘၣ်စ့ၢ်ကီး ကစၢ်သးဘိယွၤတၢ်မၤစၢၤလၢ ပထံဖိကီၢ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ ခီဖျိလၢတၢ်ဒုးတၢ်ယၤအဃိန့ၣ် ထံဖိကီၢ်ဖိအါဒံအဂၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဃ့ၢ်မှံဟးဖျိး တၢ်လီၤမ့ၢ်ပြံပြါလၢတၢ်လီၢ်အါဒံအတီၢ်န့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးတၢ်မၤစၢၤ ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အံၤ, အဝဲသ့ၣ်တဖၣ်ဖဲအိၣ်တၢ်လီၢ်တုၤတၢ်လီၢ်တပူၤလၢ်လၢ်, သုတမ့ၢ်ပှၤသ့ၣ်တဖၣ်လၢကဒူးကဒ့ၣ်တၢ်ဒီးပာ်ဒ့ၣ်ပာ်ကမၣ်တၢ်ဒီးအ့န့ဖိးဖီၣ်လၢပှၤဂုၤဂၤလိၤတဂ့ၤ, မ့ၢ်ခီန့ၣ် ကမ့ၢ်ပှၤသ့ၣ်တဖၣ်လၢဒိးသန့ၤထီၣ်အသးဆူကစၢ်ယွၤအအိၣ် ပာ်စီဆှံထီၣ်အသးလၢကစၢ်ယွၤအဂီၢ်ထံမဲာ်ညါ, ကမ့ၢ်စ့ၢ်ကီးပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်သးဘိယွၤအိၣ်လၢမူခိၣ်ဧၢ, လၢတၢ်လဲၤခီဖျိကွၢ်ဆၢၣ်မဲာ်ဒ်အံၤအဖီခိၣ် အဝဲသ့ၣ်တဖၣ်ကလဲၤခီဖျိဒၣ်လၢကစၢ်ယွၤအဂံၢ်ဘါ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤအိၣ်လၢမူခိၣ်ဧၢ, သးအိၣ်ဃ့သကွံာ်ကညးစ့ၢ်ကီးတၢ်လၢပှၤဖှီၣ်ဖိယာ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ ပှၤဖှီၣ်ဖိယာ်ဖိသ့ၣ်တဖၣ်အံၤ အဝဲသ့ၣ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်, တနီၤအိၣ်ဝဲဒၣ်လၢပကပိာ်ကပၤ, တနီၤကဘၣ်ဃ့အီၣ်တၢ်လၢကျဲခိၣ်ကျဲကပၤ, လၢကျဲမုၢ်ပူၤကပၤ ကဘၣ်ဟးထၢအီၣ်တၢ်. အဃိန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပကမၤစၢၤအီၤလၢ ပဂံၢ်ပဘါလၢမဲာ်သကိးမဲာ်န့ၣ် ပမၤစၢၤအီၤတသ့ဘၣ်. ပမၤစၢၤသ့ဒၣ်ထဲလၢတၢ်ထုကဖၣ်. အဃိန့ၣ်ဒီးပၢ်ဧၢ, နကလူလီၤရၤလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, နကလုၢ်အီၣ်လုၢ်အီဘၣ်အဝဲသ့ၣ်တဖၣ်, ဒ်နလုၢ်အီၣ်လုၢ်အီထိၣ်ဖိလံၣ်ဖိလၢမူဖးဖီအသိး, နကလုၢ်အီၣ်လုၢ်အီဘၣ်စ့ၢ်ကီးအဝဲသ့ၣ်တဖၣ် ကအီၣ်ဘၣ်အီဘၣ် ကူၣ်ဘၣ်သိးဘၣ် ကပှဲၤဒီးတၢ်ဆိၣ်ချ့ တၢ်ဂံၢ်တၢ်ဘါကိးဒံနီၢ်ဂၤဒဲးအဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤဘၣ်ဆူးဘၣ်ဆါသ့ၣ်တဖၣ် အိၣ်ဝဲဒၣ်လၢတၢ်လီၢ်အါဒံအတီၢ်န့ၣ်လီၤ. ပှၤဘၣ်ဆူးဘၣ်ဆါတနီၤကအိၣ်လၢသ့ၣ်ခီၣ်ထံး, ကအိၣ်လၢလၢၢ်ကဆူးလ့ကဆူး, တနီၤကအိၣ်လၢဟံၣ်လၢဃီ, တနီၤကအိၣ်လၢတၢ်ဆါဟံၣ်တၢ်ဆါဒၢးန့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤပှၤဘၣ်ဆူးဘၣ်ဆါသ့ၣ်တဖၣ်အံၤ ကသံၣ်ကသီလၢအီဝဲဖှူဝဲစိာ်ကါဝဲခဲလၢာ်, ကမ့ၢ်တၢ်ဟဲခီဖျိသးလၢနၤနီၢ်နီၢ် ဒီးကဘျုးက့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢအတၢ်ဘျုးက့ၤဘျါက့ၤဝဲအံၤအပူၤန့ၣ် သုတမ့ၢ်အီၤပှၤသ့ၣ်တဖၣ်လၢလဲၤကပာ်က့ၤကပာ်ကစၢ်တဂ့ၤ, မ့ၢ်ခီကမ့ၢ်ပှၤသ့ၣ်တဖၣ်လၢ ဟဲက့ၤဒီးဒိးသန့ၤထီၣ်အသးဆူကစၢ်ယွၤအဂီၢ်ထံမဲာ်ညါအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပသးအိၣ်ဃ့သကွံာ်ကညးစ့ၢ်ကီးတၢ်လၢ ပခဝ့ၡၢၣ် ကီၢ်ခိၣ်ကီၢ်နၢ် မိၢ်ပၢ်သရၣ်သမါကိးဒံနီၢ်ဂၤဒဲးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ခီဖျိလၢအဝဲသ့ၣ်တဖၣ်အဲၣ်နတၢ်သးခုကစီၣ်တၢ်ဖံးတၢ်မၤ ဒီးဖံးသကိးမၤသကိးတ့ၢ်လံဝဲအသိး, ကစၢ်ကအိၣ်ဒံးဒီးအဝဲသ့ၣ်တဖၣ်, ကစၢ်ကလဲၤဃုာ်တၢ်ဒံးဒီးအဝဲသ့ၣ်တဖၣ်, ကစၢ်ကဟ့ၣ်ဒံးအီၤတၢ်ကူၣ်သ့လၢပှဲၤ, တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲခီဖျိသးလၢကစၢ်အဂီၢ် သးကညီၤဆိၣ်ဂ့ၤမၤစၢၤန့ၣ်တက့ၢ်. လၢတၢ်ဖံးသကိးမၤသကိးတၢ်အပူၤ ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးတၢ်သးခုကစီၣ်ကဒိၣ်ထီၣ်ထီထီၣ်ကဝးက့ၤအခီၣ်အဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပမိၢ်တၢ်အိၣ်ဖှိၣ် ကစၢ်သးဘိယွၤတၢ်မၤစၢၤန့ၣ်လီၤ. စးထီၣ်လၢတၢ်အိၣ်ဖှိၣ်သရၣ်လၢမ့ၢ်ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ ဟံၣ်ဖိဃီဖိ ပသ့ၣ်ညါဘၣ်လၢပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢအဲၣ်နၤ ဒီးဟ့ၣ်လီၤတ့ၢ်လံသးလၢနတၢ်သးခုကစီၣ်တၢ်ဖံးတၢ်မၤအပူၤအသိး, ပၢ်ဧၢ, ခါဆူမဲာ်ညါသးသမူတၢ်လဲၤကျဲစ့ၢ်ကီး နကအိၣ်စ့ၢ်ကီးဒံးဒီးဂီၤ, နကလဲၤစ့ၢ်ကီးဒံးတၢ်ဒီးအီၤလၢတၢ်ဖံးတၢ်မၤအပူၤ, နကဟ့ၣ်ကူၣ်သ့နဲၣ်ကျဲဒံးအီၤလၢပှဲၤ, နကဟ့ၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ဟ့ၣ်န့ၢ်သးအီၤဖိမုၣ်ဖိခွါ ဃုာ်ဒီးမါသးဘိ, ကစၢ်သးဘိယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ပသ့ၣ်ညါဘၣ်စ့ၢ်ကီးလၢပမိၢ်သရၣ်မုၣ်နီၢ်ကစၢ်ဒၣ်ဝဲ အဝဲကဘၣ်ကွၢ်ထွဲဟံၣ်ဃီတၢ်ဖံးတၢ်မၤမ့ၢ်ဂ့ၤ, ဒ်န့ၣ်အသိးကဘၣ်အံးထွဲကွၢ်ထွဲစ့ၢ်ကီးဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, ကမ့ၢ်မုၣ်လၢ သိၣ်လိနဲၣ်ယုၤဖိမုၣ်ဖိခွါသ့ၣ်တဖၣ်လၢထူကလုၢ်ယွၤကထါ, ဒီးကစၢ်ကဟ့ၣ်ကူၣ်သ့နဲၣ်ကျဲဘၣ်စ့ၢ်ကီးဒံးအီၤ, ဒီးကစၢ်ကဟ့ၣ်စ့ၢ်ကီးဒံးအီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်ဟ့ၣ်န့ၢ်သးအီၤဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ဖိမုၣ်ဖိခွါခံဂၤစ့ၢ်ကီးန့ၣ် တသ့ၣ်ညါဒံးစုစ့ၣ်စုထွဲဘၣ်. ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤလၢဖိမုၣ်ဖိခွါခံဂၤအံၤအတၢ်ဒိၣ်ထီၣ် ကဒိၣ်ထီၣ်ပှဲၤဒီးတၢ်နုာ်လိၤနၢ်လိၤ တၢ်ဒိကနၣ်မိၢ်ပၢ်သရၣ်သမါကလုၢ်, မုၢ်တနံၤကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်သပှၢ်ကတၢၢ်အဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပမိၢ်တၢ်အိၣ်ဖှိၣ်အံၤအပူၤ တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်ကိးဒံနီၢ်ဂၤဒဲး, ဒီးတၢ်အိၣ်ဖှိၣ်ဖိလၢဖံးသကိးမၤသကိးတၢ်ကိးဒံနီၢ်ဂၤဒဲးလၢ တၢ်ဖံးသကိးမၤသကိးတၢ်အပူၤ ကဖံးသကိးမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သးအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. စုထံၣ်တၢ်ဖံးတၢ်မၤတမံၤလၢ်လၢ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်မ့ၢ်စ့ၢ်ကီး ခရံာ်ဖိသ့ၣ်တဖၣ်အသိး ကသ့ၣ်ညါခရံာ်ဖိအတၢ်မ့ၢ်တၢ်ဒီး ကအိၣ်မူကဲထီၣ်ဒိဂ့ၤတဲာ်ဘၣ် ကအိၣ်မူကဲထီၣ်တၢ်ကပီၤလၢပှၤလၢတစူၢ်က့ၤနာ်က့ၤဒံးနၤသ့ၣ်တဖၣ်အဂီၢ်ထံးမဲာ်ညါအဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပမိၢ်တၢ်အိၣ်ဖှိၣ်တဖုအံၤအပူၤ အိၣ်စ့ၢ်ကီးဒီးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. သူၣ်ဘီၣ်သးစၢ်သ့ၣ်တဖၣ် တနီၤလၢတၢ်ဖံးလိမၤဒိးအပူၤ, တနီၤလၢတၢ်သိၣ်လိနဲၣ်ယုၤအပူၤ, တနီၤလၢတၢ်ဟးထီၣ်ဆူပှၤထံပှၤကီၢ်ဒီးတၢ်ဟးဖံးအါမၤတၢ်လၢပှၤထံပှၤကီၢ်အပူၤ, ပၢ်ဧၢ, သးအိၣ်ဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒ်မ့ၢ်သးစၢ်သ့ၣ်တဖၣ်အသိး, မ့ၢ်စ့ၢ်ကီးဝဲဒၣ်တၢ်အိၣ်ဖှိၣ်စုဒုၣ်စုတီၤန့ၣ်လီၤ. ပၢ်ဧၢ, လၢအဝဲသ့ၣ်တဖၣ် လၢပၢၢ်တၢ်ခဲလၢာ်အဖီခိၣ်န့ၣ် ကပၢၤသး ကစၢ်ကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကွဲးနီၣ်လၢနဲၣ်ကလုာ်ကလုာ် ဖဲအိၣ်တၢ်လီၢ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤလၢတၢ်မူပူၤ သးကညီၤဆိၣ်ဂ့ၤမၤစၢၤန့ၣ်တက့ၢ်. ဒီးသူၣ်ဘီၣ်သးစၢ်တနီၤလၢတၢ်ဖံးလိမၤဒိးအပူၤ တၢ်သိၣ်လိနဲၣ်ယုၤပူၤစ့ၢ်ကီး ကစၢ်ကဟ့ၣ်ကူၣ်သ့နဲၣ်ကျဲအီၤ ကစၢ်ကဟ့ၣ်စ့ၢ်ကီးခိၣ်နူာ်လၢအဂ့ၤဒီးအဂ့ၤကတၢၢ်ဒီးကမၤလိမၤဒၣ်ဂ့ၤဘၣ်ဘၣ်အဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး အိၣ်စ့ၢ်ကီးဒီးဖိဒံဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဖိဒံဖိသၣ်သ့ၣ်တဖၣ်စ့ၢ်ကီး တနံၤဒီးတနံၤလၢတၢ်ဖံးလိမၤဒိးအပူၤ ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, မုၢ်တနံၤကဲထီၣ်ပှၤလုၢ်ဒိၣ်ပှ့ၤဒိၣ် ကဲဘျုးကဲဖှိၣ်ဝဲဒၣ်လၢ ပတၢ်အိၣ်ဖှိၣ်တဖုအံၤအဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကအိၣ်စ့ၢ်ကီးဒီးတၢ်နုာ်လီၤနၢ်လီၤ တၢ်သူၣ်စၢ်သးဆးအဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ. ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤလၢပှၤလၢယိၤဃီၤဝဲဒၣ်စုအတၢ်ဟ့ၣ်မၤဘူၣ်မၤတီၢ်လၢပတၢ်အိၣ်ဖှိၣ်အံၤအပူၤမ့ၢ်ဂ့ၤ, ဒ်န့ၣ်အသိး ပှၤလၢယိၤဃီၤဝဲဒၣ်စုအတၢ်ဟ့ၣ်လၢပဝဲယွၤအပှၤမုၣ်လၢဟဲအိၣ်ကဒုသ့ၣ်တဖၣ်အံၤအဂီၢ်မ့ၢ်ဂ့ၤ ပၢ်ဧၢ, ခီဖျိလၢအဝဲသ့ၣ်တဖၣ်ဟ့ၣ်မၤဘူၣ်မၤတီၢ်တၢ်အဃိ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါနံၣ်အါနံၣ်, ဒ်န့ၣ်အသိးကပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤ, အဝဲသ့ၣ်အိၣ်ဒီးတၢ်တိာ်တၢ်မုၢ်လၢ်ကစၢ်သးဘိကမၤလၢပှဲၤအစးဘၣ်စးအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ယွၤဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤ လၢပှၤလၢအချုးန့ၢ်ဝဲဒၣ်နံၣ်သးခုဒီးနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ပၢ်ဧၢ, သးအိၣ်ဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ် တၢ်အိၣ်မူပူၤ အတၢ်လဲၤကျဲခါဆူမဲာ်ညါ ကစၢ်သးဘိယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤတၢ်သူၣ်ဖှံသးညီ, ဒ်န့ၣ်အသိးအဝဲသ့ၣ်တဖၣ် အိၣ်စ့ၢ်ကီးဒီးတၢ်တိာ်တၢ်မုၢ်လၢ်တၢ်ပညိၣ်ကွၢ်စိသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကမၤလၢပှဲၤဒီးဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ပၢ်သးဘိယွၤဧၢ, ပလိၣ်ဘၣ်စ့ၢ်ကီးဒ်နတၢ်မၤစၢၤလၢပှၤဘၣ်ဆူးဘၣ်ဆါလၢ ပမိၢ်တၢ်အိၣ်ဖှိၣ်တဖုအံၤအပူၤအိၣ်ဝဲဒၣ်အါမးန့ၣ်လီၤ. ကစၢ်ဧၢ, ပတကိးထီၣ်ယၢၤထီၣ်အမံၤလၢၤဘၣ်. ကစၢ်အိၣ်လၢလီၢ်ထီၣ်ထီ ကစၢ်ထံၣ်ကစၢ်သ့ၣ်ညါခဲလၢာ်န့ၣ်လီၤ. ကစၢ်ကလူလီၤလီၤဘၣ်တၢ်ဆိၣ်ဂ့ၤဆိၣ်ဝါအကျဲ လၢပှၤဘၣ်ဆူးဘၣ်ဆါသ့ၣ်တဖၣ်အံၤအဂီၢ်, တၢ်ဆူးတၢ်ဆါလၢအဝဲသ့ၣ်တဖၣ်ကွၢ်ဆၢၣ်မဲာ်အဝဲသ့ၣ်တဖၣ်ကမ့ၢ်တၢ်လၢအခးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး နကဟ့ၣ်ဒုးဆူၣ်ထီၣ်ဘၣ်နီၢ်ခိနီၢ်သးတၢ်ဂံၢ်တၢ်ဘါလၢပှဲၤဒီး ကသံၣ်ကသီလၢအီဖူခဲလၢာ်ခဲဆ့ ကမ့ၢ်တၢ်ဟဲခီဖျိက့ၤအသးလၢကစၢ်နီၢ်နီၢ်ဒီး ကဘျုးက့ၤဘျါက့ၤဝဲဒၣ်ဂ့ၤဂ့ၤဘၣ် ကပှဲၤက့ၤဒီးတၢ်ဂံၢ်တၢ်ဘါလၢပှဲၤအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ကစၢ်ယွၤအိၣ်လၢမူခိၣ် ခိၣ်ဧၢ, ပဆၢကတီၢ်ခဲအံၤ မ့ၢ်စ့ၢ်ကီးဝဲဒၣ်တၢ်ကိၢ်ဆူၣ်အဆၢကတီၢ်န့ၣ်လီၤ. ဒီးပၢ်ယွၤဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤလၢဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, သူၣ်က့သးပှၢ်လၢမုၢ်တြီၢ်ပှၤတီၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤလၢ တၢ်လဲၤခီဖျိတနံၤတနံၤကမ့ၢ်တၢ်လၢအကီခဲဝဲဒၣ်လီၤ. ခီဖျိလၢတၢ်ကိၢ်ဆူၣ်အဃိန့ၣ်လီၤ. ပၢ်ဧၢ, နကအိၣ်ဒီးနကလဲၤဃုာ်တၢ်ဒီးအီၤ, နကဟ့ၣ်ဘၣ်စ့ၢ်ကီးဒ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤအဂီၢ်, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ကစၢ်သးဘိယွၤဧၢ, မုၢ်ဟါကတီၢ်နၣ်ရံၣ်အံၤ ပဃ့ထီၣ်ကိးထီၣ်နၤ ပတလၢတပှဲၤဘၣ်. ကစၢ်သးဘိယွၤကပျၢ်ကွံာ်ဘၣ်ပတၢ်ဂံၢ်စၢ်ဘါစၢ်, ဒီးကစၢ်ကတူၢ်လိာ်ဘၣ်စ့ၢ်ကီးဒ်ပတၢ်ဃ့သုးသ့ၣ်ညါလၢမုၢ်ဟါကတီၢ်နၣ်ရံၣ်တက့ၢ်. ပဃ့တၢ်လၢနၤမ့ၢ်အိၣ်လီၤတဲာ် ကစၢ်သးဘိကမၤလၢပှဲၤဘၣ်စ့ၢ်ကီးပတၢ်ဃ့သုးသ့ၣ်ညါန့ၣ်တက့ၢ်. ပဃ့တၢ်လၢနၤတမ့ၢ်လၢပမံၤဒီးပတၢ်တီတၢ်လိၤဘၣ်. ထဲဒၣ်လၢနဖိသးဘိယ့ၣ်ၡူးခရံာ်အမံၤလီၤ. ပၢ်ယွၤကစၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ, လၢတၢ်ညၣ်ကတိၤတၢ်ဒီးပှၤခီဖျိဖိမုၣ်, ယွၤအတၢ်မ့ၢ်တၢ်နီၢ်နီၢ်, လၢတနံၤညါအံၤတြီတၢ်ဘၣ်ထွဲဒီးကစၢ်ယွၤ, တၢ်ရ့လိာ်ဒီးကစၢ်ယွၤ လၢမ့ၢ်တၢ်ပာ်ထီၣ်ထီသးမ့ၢ်ဂ့ၤ, တၢ်အဲၣ်ဟီၣ်ခိၣ်မ့ၢ်ဂ့ၤ, တၢ်သးကံၢ်သးကါမ့ၢ်ဂ့ၤ, ဒီးတနံၤညါအံၤတၢ်လၢတၢ်အဲၣ်ပှၤဂၤတကဲဘၣ်သ့ၣ်တဖၣ်အံၤခဲလၢာ် တနံၤညါလၢပှၤနစၢ်ဖိယ့ၣ်ၡူးခရံာ်ပျၢ်ထီၣ်လၢသ့ၣ်ဖျၢၣ်ထူၣ်စုညါလၢ တနံၤညါအံၤခီဖျိလၢကစၢ်ဖိမုၣ်ဒုးနၢ်ပၢၢ်က့ၤပှၤ ကစၢ်ကလုၢ်ကထါ ယွၤကတၢ်ဆိၣ်ဂ့ၤကလီၤဘၣ်လၢကစၢ်ဖိမုၣ်ဒီးဃုာ်ဒီး ပှၤလၢအဘၣ်ထွဲဒီးဒူၣ်ဖိထၢဖိခဲလၢာ်အလိၤ ဒီးယွၤပှၤမုၣ်လၢမုၢ်သၢနံၤနွံဖးဖီတၢ်ဘူၣ်တၢ်ဘါ လၢတၢ်ဘူၣ်တၢ်ဘါဒီးကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤညါအံၤ အၣ်တ့ၣ်နီၢ်လုလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးတကးဒံးဘၣ် ဒူၣ်ဖိထၢဖိလၢချုးန့ၢ်နံၤသးခု, ကစၢ်ဖိမုၣ်ခွါလၢနုာ်လီၤတၢ်ထုကဖၣ်တဲာ်နံၤကိးဒံနီၢ်ဂၤဒဲး, အဒိၣ်ကတၢၢ်ဖံလ့ၣ်ဖီဖိလံၤသ့ၣ်တဖၣ်လၢအိၣ်လီၤတဲာ်တ့ၢ် လၢဒူၣ်ဖိထၢဖိလၢဘၣ်ကွၢ်ဆၢၣ်တၢ်ဘူၣ်တၢ်ဘါကိးဒံနီၢ်ဂၤဒဲးအလိၤ, ပဝဲယွၤအပှၤမုၣ်လၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်မူလၢပၢၢ်ဒုးထံကလ့ၢ်ဒ်မဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်.